Hello, hello. Okay, okay. ဟဲနုာ်လီၤကွၢ်ဒီး ဟဲနုာ်လီၤကွၢ်နၢ်တပၢၢ်နီၤ, တၢ်တဲအိၣ်ဒီးဘၣ်တဲလီၤ. Okay, တဂီၤညါအံၤန့ၣ် သးအိၣ်တဲဟူဘၣ်ယပှၤကလုာ် သုးမုၢ်သံၣ်ဘိ လၢတၢ်မဲာ်ညါသ့ၣ်တဖၣ် ကိးဒူၣ်ကိးထၢဒဲး ပကအိၣ်ဒီးတၢ်ပလီၢ်သူၣ်ပလီၢ်သးနီၤ. အခဲအံၤန့ၣ် ယဒိးန့ၢ်ဘၣ်တၢ်ကစီၣ် လၢအရ့ဒိၣ် ဒီးတၢ်ကစီၣ်သ့ၣ်တဖၣ်အံၤမ့ၢ်တၢ်လၢအမၤသးသပှၢ်ကတၢၢ်နီၤ. တဂီၤညါအံၤ ယကဒုးနၢ်ဟူသု လံာ်ဖိခံဘ့ၣ်, လံာ်ဖိခံဘ့ၣ်န့ၣ် အဝဲတဘ့ၣ်န့ၣ်လၢပယီၤကျိာ်, အဝဲတဘ့ၣ်န့ၣ်ပှၤကညီကျိာ်နီၤ. အဃိန့ၣ် ဝံၤဒီး ယကတဲပၠးက့ၤသု လံာ်ဖိတၢတဘ့ၣ်န့ၣ် ယကဖးတကုာ်ဝံၤ ယကတဲပၠးသုတကုာ်, ဖးတကုာ်ဝံၤ ယကတဲပၠးသုတကုာ်နီၤ. ပှၤလၢအနၢ်ပၢၢ်ပယီၤရၢဒုး တလိၣ်တဲပၠးအီၤနီၤ. လၢတနၢ်ပၢၢ်ပယီၤဘၣ်တရၢဒီး ကနၣ်ဝဲကပၢၢ်မးနီၤ. Okay, ယသးအိၣ်ဆၢဂ့ၤဆၢဝါဘၣ်ယပှၤကလုာ်လၢ အဲၣ်တၢ်တီတၢ်လိၤတၢ်မ့ၢ်တၢ်တီသ့ၣ်တဖၣ်နီၤ, KTLA အပှၤမ့ၢ်ဂ့ၤနီၤ, နာ်က့ယဲယကဲ KTLA နီၤ, တဲသုလိၤလိၤလီၤ. ကီၢ်သူလ့ၤသုးမုၢ်ဒိၣ် အဝဲဒၣ် KNLA မ့ၢ်ဂ့ၤ, KNDO မ့ၢ်ဂ့ၤ, အဝဲဒၣ် PDF မ့ၢ်ဂ့ၤ, ပှၤ BGF မ့ၢ်ဂ့ၤ, PC မ့ၢ်ဂ့ၤ, DKBA မ့ၢ်ဂ့ၤ ခဲလၢာ်နီၤ. အဃိန့ၣ် တဂီၤညါယအဲၣ်ဒိးတဲ တဲဟူဘၣ်သုဒီးတဲပျီဘၣ် ယပှၤကလုာ်ကိးဂၤဒဲး လၢမုၢ်ဆါတနံၤညါအံၤ တၢ်ကဘၣ်မၤအသးဒီးတၢ်မၤအသးသ့ၣ်တဖၣ်ခဲလၢာ်နီၤ. အဃိန့ၣ် ယအဲၣ်ဒိးဖးဒုးကနၣ်သုလၢလံာ်ဖိတဘ့ၣ်လၢယသကိးတဂၤဆှၢန့ၢ်ယၤ ယတကွၢ်နီတဘျီ, ယကွၢ်လီၤတဂီၤညါအံၤဒီး တၢ်ဝဲဒီးရ့ဒိၣ်လၢပကဘၣ်ပာ်ဖျါထီၣ် တၢ်ဝဲတၢ်အိၣ်သးဝဲအံၤ, ယက့ၤဖး ယဖးကွၢ်ဝံၤဘျီန့ၣ် ယထိၣ်သတြီၤက့ၤဒီးတၢ်မၤသးတၢ်အိၣ်သးခဲအံၤ ဘၣ်လိာ်သး, ဒီး အခဲအံၤန့ၣ် ယကဖးပၠးသုလီၤနီၤ. အဝဲဒၣ် သတိပေးချက် တဲဝဲဒၣ် သတိပေးချက် ကရင်အဖွဲ့အစည်းကြားမှာ သတင်းမှားပို့ ရန်တိုက်ပေး အုပ်စု သီးသန့်ရှိကြောင်း ကရင်လက်နက်ကိုင်အဖွဲ့အစည်းနဲ့ ကရင်လူမျိုးတွေကို အသိပေးချင်ပါတယ်. အဃိန့ၣ် ကွဲးတဲဝဲဒၣ်လၢ အပှၤကညီဖိသ့ၣ်တဖၣ်အံၤအသိးအကျါနီၤ, အဝဲကဒုန့ၣ်ခဲအံၤန့ၣ် ပှၤဘျၢလီၤဃာ်ဝဲဒၣ် အဝဲဒၣ်ပှၤကညီဖိအသိးအကျါန့ၣ် လၢပှၤဟ့ၣ်တၢ်ကစီၣ်လၢအကမၣ် ဒီးလၢကဒုးအ့ၣ်လီၤဆီက့ၤ ပဝဲ ပကညီဖိကဒဲကဒဲနီၤ, လၢသုးမုၢ်သံၣ်ဘိ သုးမုၢ်သံၣ်ဘိဒီးကမျၢၢ်အဘၢၣ်စၢၤန့ၣ်, အဃိန့ၣ် အဝဲတၢ်ကစီၣ်တဘ့ၣ်န့ၣ် ကွဲးဝဲဒ်န့ၣ်, အဝဲန့ၣ် ပှၤကွဲးတၢ်တဂၤအံၤမ့ၢ် ပှၤကူၣ်ဘၣ်ကူၣ်သ့ ဒီးမ့ၢ်စ့ၢ်ကီး ခိၣ်နၢ်တဂၤစ့ၢ်ကီးနီၤ, အဝဲဒၣ် ခံထံၣ်တထံၣ်ကဲ သူတို့အုပ်စုတွေ ကွန်ရက်လုပ်ထားပြီး တဲဝဲနီၤ, အဝဲသ့ၣ် အုပ်စုန့ၣ် အဝဲသ့ၣ်ကရူၢ်မး ခီပညီ အဝဲသ့ၣ်ကရူၢ်န့ၣ် အဝဲဒၣ် မၤဃာ်ဝဲ congress ဝံၤလံနီၤ, congress နီၤ ကွန်ရက်လုပ်ထားပြီး ရည်မှန်းချက်ကြီးကြီးနီၤ ရည်မှန်းချက်ကြီးကြီးနဲ့ ကရင်လက်နက်ကိုင်အဖွဲ့အစည်းကြားမှာ သူ့လူတွေကို အကုန်ထည့်ထားပြီ တဲဝဲဒၣ်နီၤ. အဝဲလၢအတၢ်တိာ်တၢ်ရဲၣ်တၢ်ကျဲၤဒိၣ်ဒိၣ်မုၢ်မုၢ်, အဝဲသ့ၣ်တၢ်တိာ်တၢ်ရဲၣ်တၢ်ကျဲၤဒိၣ်ဒိၣ်မုၢ်မုၢ်န့ၣ် ထၢနုာ်ဃာ်ဝဲဒၣ်အပှၤလၢ ပှၤဖီၣ်တၢ်စုကဝဲၤသ့ၣ်တဖၣ်အကျါလၢာ်လံနီၤ. အဃိန့ၣ် okay ပကလဲၤဒီးဆူညါတတီၤနီၤ. ကရင်လက်နက်ကိုင်အဖွဲ့အစည်းကြားမှာ လူတွေကို အကုန်ထည့်ထားပြီနီၤ. ဝံၤလံတၢ်တခါန့ၣ် ကရင်အချင်းချင်း ရန်တိုက် နောက်ဆုံးနယ်မြေ သိမ်းမယ်ဆိုပြီး ရည်မှန်းချက်ကြီးကြီးနဲ့ ရည်ရွယ်ချက်ရှိရှိ ရည်ရွယ်ချက်ရှိရှိ ဖြိုခွဲတာတွေ ရပါတယ် တဲဝဲဒၣ်. အဃိန့ၣ် အဝဲဒၣ်အိၣ်ခိး ကရင်အချင်းချင်း ရန်တိုက် နောက်ဆုံး အဃိန့ၣ် အဝဲသ့ၣ်ကဒုးအ့ၣ်လိာ်ဝဲဒၣ် ပဝဲဒၣ်ပှၤကညီဖိ ချင်းချင်း ဒီးအဝဲသ့ၣ်က လီၢ်ခံကတၢၢ်န့ၣ် အဝဲကသိမ်းဝဲဟီၣ်ကဝီၤတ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 ကဝီၤနီၤ. အဃိန့ၣ် ကနၣ်မ့ၢ်ထံနီၤ တခါန့ၣ် အဃိန့ၣ် ကသိမ်းဝဲဟီၣ်ကဝီၤတကဝီၤတကဝီၤတကဝီၤဒီး အဝဲဒၣ် ပကတဲဒ်လဲၣ်န့ၣ် အတၢ်တိာ်တၢ်ရဲၣ်တၢ်ကျဲၤဝဲန့ၣ် အိၣ်ဒ်န့ၣ်မးနီၤ. ရည်ရွယ်ချက်ရှိရှိ ဖြိုခွဲနေတာတွေ တွေ့ရပါတယ်နီၤ. အဝဲထံၣ်ဝဲဒ်န့ၣ်မးနီၤ. ယသရၣ်ဒၣ် အဝဲကွဲးလံာ်န့ၣ်ထံၣ်ဝဲဒ်န့ၣ် အခဲအံၤန့ၣ်မ့ၢ် ပအဲၣ်ဒိးတဲန့ၣ် အခဲအံၤန့ၣ် ပှၤလၢအမၤတၢ်တဒူၣ်အံၤန့ၣ် အဃိန့ၣ် ယဖျါတၢ်ကစီၣ်လၢအပူၤကွံာ်တဘ့ၣ်ခံဘ့ၣ်န့ၣ် ယကတဲသု လီၤဂာ်လၢ ပှၤတဲတၢ်ကစီၣ်တရၢအံၤန့ၣ် လီၤဂာ်လၢပှၤဖၢ ပှၤဘှဲၣ်လီၤအဝဲသ့ၣ်စ့, ပှၤဆှၢန့ၢ်အဝဲသ့ၣ်စ့, အဝဲဒၣ်လက်တဆင့်ကမ်းမး ပှၤတဲဝဲဒၣ် ပှၤဆှၢန့ၢ်အဝဲသ့ၣ်စ့တဆီလၢပှၤတဂၤတဂၤအစုပူၤဒ်န့ၣ်ဒီး အဝဲသ့ၣ်န့ၣ် မၤဘံဘူမၤစၢၤသၢတၢ်လၢ အဝဲဒၣ်ပှၤဖီၣ်တၢ်စုကဝဲၤကျါဒီးတၢ်ကရၢကရိကျါ ဒီးကမျၢၢ်အကျါန့ၣ် အဝဲသ့ၣ်မၤဘံဘူဒၣ်ဝဲန့ၣ် အဃိန့ၣ် ပဘၣ်ပျီၢ်ပသး တၢ်ဝဲအံၤန့ၣ် အဝဲကွဲးလံာ်ဘၣ် အခိၣ်ထံပျီလီၤ. အဃိန့ၣ် ခဲအံၤန့ၣ်ပှၤဂဲၤပှၤတၢ်ဝဲန့ၣ် အဝဲန့ၣ် အောင်ဆန်း operation န့ၣ် ကွဲးဒ်လဲၣ် ထံကယံၤဒံးဘၣ် နိုင်ငံရေး နားမလည်အောင် လုပ်ဆောင်ရမည် ဝံၤလီၤမ့ၢ်ဧါ. နိုင်ငံရေး မသိနားမလည်အောင် လုပ်ဆောင်ရမည်. အဝဲန့ၣ်မၤခွံခွးတၢ်ဝဲအံၤ ပှၤမၤတၢ်အံၤ နံၤဘံဟးဝဲ အခဲအံၤခဲအံၤနီၤ လၢကီၢ်ပူၤန့ၣ် ခဲမုၢ်ကဝါယကက့ၤတဲသု ယကစဲးဖးန့ၢ်သုလၢညါတတီၤကဒီး အဝဲန့ၣ် အထူးသတိပြုရမှာက တဲဝဲဒၣ်နီၤ အထူးသတိပြုရမှာက okay KNU KNLA နဲ့ BGF ကြား BGF ကြား သွေးထိုးမှုနီၤ အဝဲတဲဝဲဒၣ် KNU KNLA ဒီး BGF အဘၢၣ်စၢၤန့ၣ် သွေးထိုး တၢ်လၢသွေးထိုးနှိုးဆော်န့ၣ် အဝဲ တၢ်ဆီၣ်တခူထီၣ်မးနီၤ တၢ်ဆီၣ် အဝဲကဒုမး ပကတဲလဲၣ် သွေးထိုးမး အဝဲမၤ ဒ်သိးပှၤခံဒူၣ်န့ၣ်ကအ့ၣ်လိာ်သးဂီၢ် ဒ်သိးပှၤခံဒူၣ်န့ၣ်ကလီၤဖး ဒ်သိးပှၤခံဒူၣ်န့ၣ် ကမၤလိာ်သးလီၤတံၢ်လီၤဆဲးအဂီၢ်န့ၣ် အဝဲသွေးထိုးဝဲဒ်န့ၣ်နီၤ ခီပညီဒ်န့ၣ် okay ခံထံၣ်တထံၣ်ဒီး KNU နဲ့ KNLA KNU KNLA နဲ့ KTLA ကော်သူလေး Army ကြား သွေးထိုးမှု ဒီတခုတော့ တဲဝဲဒၣ် ဒီတခုတော့ ဒီတခုတော့ အတော်လေး အောင်မြင်တာကို တွေ့ရပါတယ်. ဒီးမ့ၢ်ဒၣ် အဝဲဒၣ် အခဲအံၤန့ၣ် KNU KNLA ဒီး KTLA အဘၢၣ်စၢၤန့ၣ် ကဲတကုာ်လိာ်သး သုနၢ်ဟူကိးမုၢ်နံၤလီၤမ့ၢ်ဧါ လၢသုးက့လွံၢ်န့ၣ် အဃိန့ၣ် အဝဲသ့ၣ်တၢ်ရဲၣ်တၢ်ကျဲၤအီၣ်မံၤ နာ်က့မတၤဂၤအီၣ်မၤအီၣ်မံၤဒၣ်လီၤ. သုသ့ၣ်ညါလီၤမ့ၢ်ဧါ. က့ၤကက့ၤတဲက့ၤသုဂဲၤကီး, ယကဆဲးလဲၤဆူညါတီၤဒီး, အဃိန့ၣ် ပထံၣ်ဘၣ်လၢအီၣ်မံၤလီၤ. အဝဲတၢ်န့ၣ် မၤဝဲဒၣ်အံၤန့ၣ် အီၣ်မံၤဂ့ၤဘၣ်ကဲလီၤ. အဝဲဒၣ် တအိၣ်ကီး အဝဲကဒုန့ၣ် လဲၤလၢညါတတီၤဒီး ကရင်ပြည်သူတွေက ကရင်ခေါင်းဆောင်နဲ့ ကရင်ခေါင်းဆောင်နဲ့ လက်နက်ကိုင်အဖွဲ့အစည်းအပေါ် အထင်သေးလာအောင် ပြန်ပြီးဆဲဆိုအောင် လုပ်ဆောင်မှုတွေ လုပ်တာ ဒီတစ်ခုလည်း အတော်လေးအောင်မြင်နေပြီလို့ ပြောရမယ် မ့ၢ်လီၤ. အဝဲကွဲးဒၣ်န့ၣ် ဒ်သိးတၢ်အိၣ်သးဒီးအဝဲဖျါလီၤမး ခီပညီန့ၣ်, အခဲန့ၣ် ဒ်သိးဒီးထံဖိကီၢ်ဖိန့ၣ် ဒ်သိးဒီးကထံၣ်ကမၣ်က့ၤ ခိၣ်နၢ်သ့ၣ်တဖၣ်ဒီး ကထံၣ်ကဆိကမိၣ်ဆံးက့ၤ ခိၣ်နၢ်သ့ၣ်တဖၣ်ဒီး ကဒုၣ်ဒွဲၣ်ဆံးအၢ ခိၣ်နၢ်သ့ၣ်တဖၣ်န့ၣ် အဝဲ မၤဝဲဒ်န့ၣ် ဆှၢကမၣ်ဝဲတၢ်ကစီၣ်ဒ်သိးယတဲမုၢ်ကၢန့ၣ်, ဆှၢကမၣ်တၢ်ကစီၣ်န့ၣ် တၢ်ကစီၣ်လၢဟးထီၣ်လၢကီၢ်ပူၤကီၢ်ချၢသ့ၣ်တဖၣ်အံၤန့ၣ် တၢ်ကစီၣ်တနီၤန့ၣ် လီၤဂာ်လၢအဝဲ အီၣ်ဘၣ်စ့အဃိ အဝဲ မၤတဲဖးတၢ် တဲလီၤစှၤဝဲသး တဲဟးဂီၤဝဲ အကလုာ်ကလုာ်ကန့ၣ် အခဲအံၤန့ၣ် ဖျါဒ်န့ၣ် ဒီးအလဲၤသးအဂ့ၢ်ခိၣ်သ့ၣ်အဝဲန့ၣ်လီၤ. အဃိန့ၣ် ခဲအံၤန့ၣ် ပပှၤကညီဖိ လၢထံချၢကီၢ်ချၢဒ်န့ၣ် ခိၣ်ဝးနၢ်နၢ်ဝဲတပၢၢ်လီၤ ဆိလီၤပူၤပူၤ တဲအၢလီၤပူၤပူၤ နကနၣ်ဒဲထီၣ်စုဒဲထီၣ်ခီၣ် ကျိထီၣ်မဲာ်ကျိထီၣ် ယကွၢ်ကွၢ်ယတပျံၤဒီး အဃိန့ၣ် ပကတဲဒ်လဲၣ် တၢ်အဝဲအံၤန့ၣ် မ့ၢ်ဒုၣ်ဒါအတၢ်မၤ, တၢ်ဝဲန့ၣ်မ့ၢ်ဒုၣ်ဒါအတၢ်မၤခဲလၢာ်, ဘၣ်ဆၣ်သနာ်က့န့ၣ် ပှၤဒုးကဲထီၣ်တၢ်န့ၣ် မ့ၢ်ပပှၤကလုာ်, ပယီၤဖိတဲဝဲဒၣ်, ပယီၤဖိတဲမး အသးတဂၤလီၤနီၤ, လၢအိၣ်လၢပညၣ်လၤတရၢ ဒုးကဲထီၣ်တၢ်သ့ၣ်တဖၣ်, ဒုးမူထီၣ်တၢ်သ့ၣ်တဖၣ်အံၤ, အနီၢ်ကီၢ်တၢ်သ့ၣ်တဖၣ်အံၤန့ၣ် လၢမ့ၢ်တအိၣ်လၢပညၣ်လၤမူထီၣ်တသ့ဘၣ်, လ့ၤတက့ၢ်. အဃိန့ၣ် ယအဲၣ်ဒိးတဲ ပကဆဲးလဲၤလၢညါတကမဲာ်ဒီး ယဖးတၢ်တုၤဘျီမုၢ်ကီၢ် အဃိန့ၣ် ဒ်သိးပှၤကဆိကမိၣ်ဆံးပှၤ ပှၤကပာ်ရၢၢ်ပှၤ, ပထံဖိကီၢ်ဖိကပာ်ရၢၢ်က့ၤ ခိၣ်နၢ်ဂီၢ်န့ၣ် အဝဲသ့ၣ်န့ၣ် မၤဝဲဒၣ်နံၤပှၤဝဲနီၤ. လဲၤဆူညါတတီၤန့ၣ် ဝဲဒၣ် လဲၤဆူညါတတီၤန့ၣ် သးမၤကယံၤနီၤ, သးမၤကယံၤ, သးမၤကယံၤ အရပ်သားပြည်သူတွေကိုတဲ့ အရပ်သားပြည်သူတွေကိုလည်း စည်းရုံးရေးဆင်ပြီး တဲဝဲဒၣ်နီၤ, မသိနားမလည်တဲ့ ကရင်တွေကို အသုံးချဖို့ ကြိုးစားနေတာကိုလည်း တွေ့ရပါတယ် တဲဝဲဒၣ်နီၤ, တွေ့ရပါတယ်. အဃိန့ၣ် အဝဲသ့ၣ်န့ၣ် ကနုာ်လီၤကဒါကဒီး လၢပပှၤကမျၢၢ်ထံဖိကီၢ်ဖိအကျါလၢ အတသ့ၣ်ညါ ပကတဲလဲၣ် နိုင်ငံရေး တရၢန့ၣ်ဘၣ်, တသ့ၣ်ညါ နိုင်ငံရေး တၢ်လဲၤခီဖျိတအိၣ်အါဘၣ်တရၢန့ၣ်ဒီး အဝဲသ့ၣ်န့ၣ် ကသိဆါအီၣ်ဝဲ အတၢ်တီၢ်တၢ်ရဲၣ်တၢ်ကျဲၤအဝဲအံၤန့ၣ်, အဃိန့ၣ် တၢ်တခါအံၤဒ်ပှၤမၤကွ့ၢ်ကွ့ၢ်လၢမးနီၤ, ဘၣ်မတၤလဲၣ် ယကတဲခွံခွးကညီတၢ်ဒီး ရှဲရှဲဖိလီၤ, အဝဲသ့ၣ်န့ၣ်မၤဝဲ ဒုၣ်ဒါအံၤနဲၣ်လီၤကန့ၣ် မၤဝဲကန့ၣ်, အဃိန့ၣ် နကွၢ်မီၤဆ့ၣ်သူမတၤဒီး ကွဲၤထူဝ့မတၤဒီး Johnny မတၤဒီး ဖီဒိၣ်မတၤဒီး ကၠီအီၣ်မီၤအံမတၤဒီး လဲၤလီၤအိၣ်ဖှိၣ်လၢဝဲကၠီဒုန့ၣ် ဒုးနုာ်လီၤဝဲဒၣ် ကမျၢၢ်ထံဖိကီၢ်ဖိ အတၢ်ဆိကမိၣ်ဆိကမးလၢ အဝဲကၠီဒုန့ၣ် အဃိန့ၣ် တဲဝဲဒၣ်လၢ အဝဲသ့ၣ်မၤသကိးဒီး လၢခီပှၤရဲၣ်သ့ၣ်ဝဲ လၢအဘျီၣ်တခီလဲၤလဲၣ်လီၤ တသ့ၣ်ညါဝဲဘၣ်နီၤ. ယအဲၣ်ဒိးတဲယၤန့ၣ်လီၤ. အဝဲကဒုန့ၣ် ပကလဲၤက့ၤဒီးဆူညါတကမဲာ်ဒီး အိၣ်တီၢ်က့ၤလၢကတၢၢ်တကမဲာ်နီၤ. အိၣ်တီၢ်က့ၤလၢ ကရင်လက်နက်ကိုင်အဖွဲ့အစည်းကြားမှာ သူတို့လူတွေ စစ်သင်တန်းတက်ပြီး စစ်သင်တန်းတက်ပြီး လူမွေးထားပါတယ် တဲဝဲဒၣ်နီၤ. အဝဲသ့ၣ်ပှၤန့ၣ် ဒုးထီၣ်ဝဲတၢ်မၤလိ သုးတၢ်မၤလိဝံၤဘျီန့ၣ် ထၢလီၤဂာ်လၢ ပကျါန့ၣ် အဝဲမွေးဂၤဝဲဒီးအပှၤရၢန့ၣ် ဘုၣ်ဂၤဝဲ. အဃိန့ၣ် အခဲအံၤန့ၣ် ပပလၢၢ်ဘၣ်လီၤ. ပှၤလၢအမၤသကိးတၢ်ဒီး ဟဲနုာ်လီၤမၤသကိးတၢ်ဒီးပ KTLA န့ၣ် သ့ၣ်စးဖီၣ်ဖျါဒ်သိး ဝဲကၠီဒုန့ၣ် က့ၤထီဒါကဒါက့ၤတၢ်အိၣ်ဒီဒူၣ်နီၤ. အဃိန့ၣ် တမ့ၢ်ခဲခဲဘၣ် လၢ ပအိးထီၣ် KTLA စးထီၣ်တၢတၢန့ၣ် အဝဲသ့ၣ်စးထီၣ်ရဲၣ်ကျဲၤဝဲ တဘျီဃီဒီးပတၢ်ဖံးတၢ်မၤလီၤ. အဃိန့ၣ် ထီဘိန့ၣ် ပဘၣ်ပျီၢ်ပသးတၢ်တခါန့ၣ် အဝဲကၠီဒုန့ၣ် လၢခံ တုၤလၢမုၢ်ကီၢ် ကရင်မဟုတ်တဲ့ အခြားလက်နက်ကိုင် ကရင်မဟုတ်တဲ့ အခြားလက်နက်ကိုင်အဖွဲ့အစည်းတွေကြားမှာလည်း သူတို့လူမွေးထားတာတွေ ရပါတယ်. ဖးလံာ်အါတဘၣ်အီၤဘၣ်, တၢ် တၢ်တွေ့ရပါတယ်နီၤ. အဝဲကွဲးဝဲဒၣ်ဒ်အံၤ, လၢ အဝဲကၠီဒုန့ၣ် လၢကလုာ်ဒူၣ်အကျါနာ်က့ ကလုာ်ဒူၣ်အဂၤကျါနာ်က့န့ၣ် အဝဲသ့ၣ်ဘုၣ်လီၤဃာ်အပှၤ, ဒ်သိးဒီးဘုၣ်လီၤဃာ်ဝဲလၢပကျါအံၤန့ၣ် အဝဲ အိၣ်စ့ၢ်ကီးနီၤ အဃိန့ၣ် အိၣ်စ့ၢ်ကီး အဃိန့ၣ် တမ့ၢ်ထဲပဝဲပှၤကညီဖိဘၣ်. အဃိန့ၣ် ပဘၣ်ပျီၢ်ပသး, အဝဲသ့ၣ်န့ၣ် လူၤမၤတၢ်တလံၤတလံၤလီၤ. ဝဲဒၣ်န့ၣ် တွေ့ရပါတယ် ကရင် လဲၤတၢ်ကါအံၤ ဝံၤဒီးန့ၣ် လၢခံတတီၤန့ၣ် ကွဲးဒီးဝဲဒ်လဲၣ်, တၢ်တခါအံၤ ကရင်အင်္ကျီ နီၤ ကရင်အင်္ကျီဝတ်ပြီး ကရင်အင်္ကျီ ကရင်အင်္ကျီဝတ်ပြပြီး ကရင်လိုလို ကရင်ကတ်ပြားလိုလိုနဲ့ သွေးထိုးမှုတွေ လုပ်ဆောင်နေတာကိုလည်း တွေ့ရပါတယ် အဃိန့ၣ် ခဲအံၤန့ၣ် အဝဲသ့ၣ်န့ၣ် နာ်က့တၢ်ပှၤသးပှၢ်တဲစိၤဝဲဒ်လဲၣ်န့ၣ် မုၢ်တနံၤန့ၣ် အဝဲဒၣ် ပယီၤဖိရဲကသိးထီၣ်က့ၤဝဲဒၣ်ပှၤကညီတၢ်ကူတၢ်ကၤန့ၣ် ဆၢကတီၢ်တုၤ, အဃိန့ၣ် ခဲအံၤန့ၣ် တနီၤဒီး အဝဲကၠီဒုလိၤလိၤဘၣ်လိၤလိၤလၢ ကညီလိၤလိၤမတၤလိၤလိၤအဃိန့ၣ် အဝဲသ့ၣ် သိးထီၣ်ဆ့ကညီ ဒီးတဲလိာ်သးလၢပှၤကညီ ကးပျးလၢန့ၣ်လၢအံၤ, အဃိန့ၣ် ခဲအံၤန့ၣ် ယအဲၣ်ဒိးတဲဒ်အံၤလီၤ. လံာ်တဘ့ၣ်လၢယဖးထီၣ်န့ၢ်သုအံၤန့ၣ် ယကတဲက့ၤလၢအဂ့ၢ်အကျိၤဘျဲးဘျဲးဘျီးဘျီး, ဒ်သိးပှၤကိးဂၤဒဲးနၢ်ပၢၢ်အီၤကသ့လၢပှၤကညီဖိ လၢတနၢ်ပၢၢ်ပယီၤကျိာ်သ့ၣ်တဖၣ်နီၤ. အခဲအံၤန့ၣ် KNU ဒီး BGF န့ၣ် ဒ်သိး ကသးဟ့လိာ်သး, ကခးလိာ်သး, ကမၤသံလိာ်သး, ပှၤကညီဖိကဒဲကဒဲန့ၣ် ကမၤသံ, ကမၤလၢာ်မၤလ့ၤမၤပျီလိာ်သးအဂီၢ်န့ၣ်, အခဲအံၤန့ၣ် ပှၤဒုးထံးခိၣ်ယီၢ်အဂ့ၤကအံၤ, အခဲသုထံၣ်ဘၣ်လီၤ. ယကတဲသုဘိၣ်ကီးဖိလီၤ ဖဲမီထိၣ်တလ့ သုးခိၣ်ဒးဘီလဲၤထီၣ်န့ၣ် တၢ်လီၢ်န့ၣ် အခဲအံၤန့ၣ် ပယီၤန့ၣ် အနီၣ်ဂံၢ်တအိၣ်ဘၣ်, အနီၣ်ဂံၢ်အိၣ်လွံၢ်ကယၤလီၤ. လၢကက့ၤထီၣ်မၤန့ၢ်က့ၤတၢ်လီၢ်န့ၣ် အနီၣ်ဂံၢ်အိၣ်လွံၢ်ကယၤလီၤ. ဘၣ်ဆၣ်န့ၣ် မၤဝဲတန့ၢ်ဘၣ်န့ၣ်သ့ၣ်ညါဝဲ, အဃိန့ၣ် အဝဲဃ့အါထီၣ်ဝဲဒၣ်, ဃ့အါထီၣ်ဝဲဒၣ် BGF န့ၣ် နီၣ်ဂံၢ်ယဲၢ်ကယၤ, အဃိန့ၣ် ဃ့အါထီၣ်လၢ BGF နီၣ်ဂံၢ်ယဲၢ်ကယၤ, ဘၣ်ဆၣ်န့ၣ် ကၢဝဲတရံးဒံးဘၣ်. ကမၤဝဲဒီးမူခိၣ်စူၤအါအံၤ အဝဲသ့ၣ်ထီၣ်ဝဲတန့ၢ်ဒံးဘၣ်. တၢ်ဂ့ၢ်တခါအံၤန့ၣ် ယသ့ၣ်ညါ လၢ န့ၣ်တနွံလံနီၤ, အဝဲန့ၣ်ပှၤလၢဟ့ၣ်အတၢ်ကစီၣ်တဂၤန့ၣ် သုးရ့ၣ်ခိၣ်, တမ့ၢ်ပှၤမုၢ်ကိးမုၢ်ကးဘၣ် သုးရ့ၣ်ခိၣ်ဒီတဂၤ အဝဲ ဖဲဘၣ်န့ၣ် အသ့ၣ်ဝဲပာ်ဖှိၣ်ထီၣ်သးပှၤကညီ 900န့ၣ် လဲၤမၤဘူး သုးခိၣ်ဒးဘီတဘူၣ်ဘၣ် သုးခိၣ်ဒးဘီစံၣ်လီၤ လၢတၢ်ခီၣ်ထံးန့ၣ် ဖျိးလီၤတုၤလၢ ရၤမတံဝ့ၢ်ဃၢၤန့ၣ် အပှၤသ့ၣ်တဖၣ်န့ၣ် အဃိန့ၣ် အဝဲသ့ၣ်န့ၣ် တူၢ်ဝဲတန့ၢ်ဒံးဘၣ်, တူၢ်ဝဲတန့ၢ်ဒံးဘၣ်န့ၣ် ဃ့အါထီၣ်ဒီးအဝဲသုးဖဲလဲၣ်, ဃ့အါထီၣ်ဝဲလၢ အဝဲ ဖါတံၢ်ကၠီနံၤ, ဃ့အါထီၣ်ဝဲလၢဖါတံၢ်ကၠီနံၤအိၣ်န့ၣ် ဖီဒိၣ်ဆှၢထီၣ်န့ၢ်အီၤပှၤကညီ70, ဃ့ဒီးဝဲလၢ အဝဲဒၣ်ဖါစတံအိၣ်န့ၣ် မ့ၢ်တမ့ၢ်ဃီဒီးယတသ့ၣ်ညါဘၣ်နီၤ, တၢ်တခါန့ၣ်ပှၤတဲယၤမဟါကီလီၤ. ဃ့လၢဖါစတံအိၣ်န့ၣ် 30, ဆှၢလီၤ ဖါစတံဆှၢလီၤ. နာ်က့ပှၤတပျုာ်တၢ် ဒုးဘၣ်ဒီးမိၢ်ရ့ၣ်မိၢ်ရါ, အဃိန့ၣ် ခဲလၢာ်အဝဲသ့ၣ်ပာ်ဖှိၣ်ထီၣ်သးပှၤကညီန့ၣ် တကထိမ့ၢ်နီၤ. ဒီးယသံကွၢ်က့ၤလၢသုးခိၣ်ဒးဘီတကပၤ သုးခိၣ်ဒးဘီကစၢ်ဃီ ယတကးဘၣ်တၢ်နီတဘျီ, တၢ်ပှၤန့ၣ် အဝဲ လၢညါလံၤယအဲၣ်ဖျဲအီၤနာ်က့ ဝဲတကအဲၣ်ဖျဲယၤမး အဲၣ်ဆၢယၤနာ်က့ တတဲဒၣ်ယၤနီတဘျီဘၣ်. တတဲဒၣ်ယၤအီၤဒီး ယဲနာ်က့ ယကတဲန့ၢ်ဆူၣ်တၢ်ဒီးပှၤအီၤဒီး ခီပညီတအိၣ်က့ဘၣ်န့ၣ်, အဃိန့ၣ်ဒီး ယစးပရၢအီၤဒီးမဟါဂီၤ ကၠါဖၠူၣ်သုးကျိၤအီၣ်ဖဲန့ၣ်, ဝံၤဒီး သုးက့ခီၣ်တဃာ်, သုးက့ဘံၣ်ဘၢ သုးကျိၤခံအီၤဒီးအိၣ်ဖဲန့ၣ်, ပိာ်လၣ်မ့ၢ်ဖှဲး, သုးကျိၤအိၣ်တဘျုးဘိမး ဖဲဘၣ်န့ၣ်, ဝံၤအီၤဒီး ဖဲဘၣ်န့ၣ်ဒီး ပှၤလီၤတီၤက့ၤဝဲကၠီဒုမတၤ, ခဲလၢာ်ပှၤကညီကအိၣ်ခံကထိမး, ယသုးခိၣ်တဂၤတဲပျးယၤန့ၣ်, ပှၤဃ့စ့ၢ်ကီးအီၤဒီး အဝဲနာ်က့ဆှၢမၢ ပှၤလဲၤလီၤဖဲန့ၣ် သုးခိၣ်စၣ်လိန့ၣ်ထုးထီၣ်ပှၤ50, ခဲလၢာ်ပှၤကညီ250မးနီၤ, KTLA လၢ တၢ်ဖီခိၣ်လၢဂီၤလံၤတကပၤလဲၤလီၤ တီၢ်ဂၤကျဲန့ၣ်, တီၢ်ဂၤစ့ၢ်ကီးန့ၣ်, အဃိန့ၣ် ကဘၣ်ဝၤဝဲပှၢ်တဃဲး, အဃိန့ၣ် ယအဲၣ်ဒိးတဲယၤန့ၣ်လီၤ. အခဲအံၤန့ၣ် ဒ်သိးဒီး ပှၤကညီဖိကဒဲကဒဲကမၤသံလိာ်သး, အဝဲဒၣ် DKBA ဂ့ၤ, KNU ဂ့ၤ, ကဒဲကဒဲဘၣ်ခးလီၤက့ၤသးသုထံၣ်ဧါ. ကဒဲကဒဲလီၤခးလိာ်သးခဲအံၤ, အဃိန့ၣ် ဒုၣ်ဒါဝဲအံၤ အတၢ်ရဲၣ်တၢ်ကျဲၤဝဲန့ၣ် အီမံၤပှၢ်တၢၢ်လီၤ. ယအဲၣ်ဒိးတဲ, ဒုၣ်ဒါအတၢ်ရဲၣ်တၢ်ကျဲၤဝဲန့ၣ် အီမံၤကဲကဲလီၤ. ခီဖျိလၢဘၣ်မနုၤဘၣ်အီမံၤလဲၣ်. တၢ်တခါအံၤ အဃိန့ၣ် ခီဖျိလၢစ့, ခီဖျိလၢစ့အဃိန့ၣ် တၢ်ရဲၣ်တၢ်ကျဲၤ ဒုၣ်ဒါတၢ်ရဲၣ်တၢ်ကျဲၤဝဲအီမံၤ ဂ့ၤဂ့ၤဖိလီၤ. အဃိန့ၣ် နဘၣ်ခးသံလိာ်သး. အဃိန့ၣ် မုၢ်ကယသကိးတဂၤကွဲးလံာ်န့ၣ် တဲဝဲလံန့ၣ်ဧါ KNU KNLA နဲ့ BGF အကြား တၢ်ဒုးအ့ၣ်လိာ်ဆိးက့ၤ, တၢ်ဒုးထံၣ်ကမၣ်, တၢ်သဘံၣ်သဘုၣ်, အဃိန့ၣ် ပဝဲပှၤကညီတၢ်တကျၢၤ, ထံရူၢ်ကီၢ်သဲးတကျၢၤ, ဖါဒံကၠီနံၤကျၢၤန့ၢ်ဧါနၤ, ကီၢ်သူလ့ၤမးတနၢ်ဟူဝဲကၢလိာ်နီတဘျီဒီး ဟဲကဲသုး, ဘၣ်ဒီးကဲသုးဒီး ကဲသုးလီၤနၤပှၤန့ၣ် အဃိန့ၣ် ယမၤတဘၣ်ယဲ, အဃိန့ၣ်ဘျီဘှီလၢ မၤဒီးလၢအသုးခိၣ်ကျၢၢ်ခံတဂၤဒီး နာ်က့ဒီး နးတချုးယံၤလီၤ. အဃိန့ၣ် ယမ့ၢ်တဲနးတချုးပှၤနီၤကနၣ်ဝဲတမုာ်ဘၣ်, ဟဲထီဒါက့ၤယၤအိၣ် နာ်က့ဒ်လဲၣ်ဒ်လဲၣ်န့ၣ် တၢ်တခါအံၤန့ၣ် လီၤဂာ်ဘၣ်ယၤ ယဒုးနၢ်ဟူပှၤ တဘျီခံဘျီလံနီၤ. ဒီးလၢဘၣ် လၢပျၢၤလၢ general ကီးလီၤလၢ general လၢကဲ general လၢမုၢ်နံၤန့ၣ် တၢ်ကံးမၤကဲတၢ်သးအဖၣ်တံၢ်မး ဖၣ်တံၢ်မး PC န့ၣ် KNU PC KNU KNLA PC မး ကိးဖဲဒီးမး ကိးဒီးကလိသူ ဥပဒေ ယူဆှၢန့ၣ်ဒီး က့အီၤ မုၢ်တနံၤ ကတဒ်ကိးဂၤဒဲး အဃိန့ၣ် တၢ်တဖျၢၣ်အံၤန့ၣ် လၢဖီလာ်အဲၣ်မၠါဒီး အဝဲန့ၣ် အဲၣ်စ့ဝဲဒီးပှၤကညီန့ၣ် ထုးမ့ၢ်န့ၣ် အိၣ်ဒီးသၢဂၤတကုာ်လၢန့ၣ် ကမၤဒီးဝဲကအီၣ်ဒီးဝဲဒီး UC န့ၣ် PC န့ၣ် တၢ်ကရၢကရိန့ၣ် Okay. အဝဲကၠီဒုးယအဲၣ်ဒိးတဲဒ်အံၤလီၤ. အဃိန့ၣ်တၢ်တခါအံၤ တၢ်ကတိၤဒ်တရၢအံၤန့ၣ် မ့မ့ၢ်ပှၤဝဲဒုး ပှၤသးကဂ့ၤတၢ်လီၤ. မ့ၢ်ယၤန့ၣ်သးတဂ့ၤတၢ်ဒိၣ်ဒိၣ်ဘၣ်. အဃိန့ၣ် ပှၤတဂၤတုၤလၢ တီၢ်ပှၤတုၤလၢပကအ့ၣ်လီၤဘၣ်ပတဒ်ဒုး တၢ်တခါန့ၣ်တမ့ၢ် တၢ်ဃူတၢ်ဖိးတၢ်ကတိၤဘၣ်. ဝံၤဒီးခံမံၤတမံၤ တၢ်ဖံးတၢ်မၤ အဲၣ်ဒိးဝဲဒၣ်လၢကၠီၤစံလ့ၣ်န့ၣ် ကထုးဝဲဒၣ် အဲၣ်စ့ဝါဒီး အဲၣ်မၠးထူန့ၣ်ဒီး ပအိၣ်က့ၤသၢဂၤတကုာ်လီၤ. ယတဆှၢလီၤဘၣ် ဝဲကၠီၤဒုတရၢဘၣ်နၤ, ပကီၢ်သူလ့ၤသုးမုၢ်ဒိၣ်ဒီးကဲဒံး တမ့ၢ်အိၣ်တဂၤခံဂၤလၢၤကဲနၤ ဘျီညါအံၤ, ယတဆှၢလီၤဘၣ်လၢ phone ဖျၢၣ်ပူၤဘၣ်. ကဲဒံးဟးထီၣ်ဘျီဘျီ လၢတနီၣ်တြံၢ်ကျိန့ၣ် စဲးလံၤ နနၤတဘၣ်အံၤဒီး ဝံၤဒီးလၢထံဆဲးမဲာ်ယွၤသုးရ့ၣ်နၤတဘၣ်အံၤဒီး ဒီးလၢသုးက့နွံနာ်က့, လၢသုးက့ဃုပူၤလၢ ဝဲကၠီၤဒုပာ်နာ်က့, အိၣ်တီၢ်တံၢ်တၢ်သၣ်က့ၤဒီးကဲဒံး. အဃိန့ၣ် တၢ်တခါအံၤန့ၣ် ယတဲလၢညါတဘျီခံဘျီလံ. ယကထံၣ်လၢတၢ်ကတိၤကဟဲက့ၤကဒါက့ၤလၢတၢ်ဃူတၢ်ဖိး ကတဲတနၢ်ဟူဘၣ်. အိၣ်ဒၣ်လၢယူတခီနၢ်တၢ်လီၤ. အဃိန့ၣ် နယူတခီနၢ်တၢ်ကီဒုဒီး နဖိနလံၤရၢယူတခီနၢ်ဝဲတၢ်န့ၣ်, ယူတခီနၢ်ဘျီ ကဲထီၣ်ဝဲခံဒူၣ်ခံဒူၣ်န့ၣ် အခဲအံၤကဲထီၣ်ဝဲဒၣ် အဝဲဒၣ် သုးခိၣ်ကျၢၢ်နၢၤဒါတဒူၣ်, သုးခိၣ်ကျၢၢ်ဘီကၠီတဒူၣ်, ကဲထီၣ်သးယါန့ၣ်, ကဲထီၣ်ဒီးသးဒီးသုးခိၣ်ကျၢၢ် အဝဲ Johnny တဒူၣ် အန့ၣ်ထ့ တၢ်လီၤမုၢ်လီၤဖးန့ၣ် အန့ၣ်ဒုၣ်ဒါတၢ်မၤတၢ်တရၢအံၤ ခီဖျိလၢစ့အဃိန့ၣ် နတတဲတၢ်ကါအံၤဘၣ်, နဒုၣ်နဒါဆှၢနၤစ့ ခံလါသၢလါတတဲာ်, တလါခံလါတတဲာ်, လၢစ့ယိၤ တဒီတဲာ်တဒီထၢၣ်အဃိန့ၣ် နဘၣ်တဲနါစိၤဝဲဒၣ်ယၤအံၤ, တသ့ၣ်ညါမးတၢ်ရၢန့ၣ် အဃိန့ၣ် နကမၤယၤလီၤ. အဃိန့ၣ် ပမ့ၢ်တဲအီၤဒီး တၢ်ခဲအံၤန့ၣ် ပှၤကညီန့ၣ်အိၣ်အဒူၣ်အါမး. အခဲအံၤ ပ KTLA တၢ်ကရၢကရိ ပသုးအိၣ် ပကမျၢၢ်အိၣ်, KNLA အသုးအိၣ်အကမျၢၢ်အိၣ်, အန့ၣ် ကဲထီၣ်သး KNU, KNU ကညီဒီကလုာ်စၢဖှိၣ်ကရၢ ကမျၢၢ်ပိာ်ခံအိၣ်တနီၤ, အန့ၣ် ဝံၤဒီး DKBA ဒ်န့ၣ်စ့ၢ်ကီး, PC ဒ်န့ၣ်စ့ၢ်ကီး, BGF ဒ်န့ၣ်စ့ၢ်ကီး, အဃိန့ၣ် တၢ်ဝဲအံၤ နကဲထီၣ် general နထိၣ်ဃူမၤဃူတၢ်မ့ၢ်တသ့ဘၣ်န့ၣ် နကဲ general အဘျုးတအိၣ်ဘၣ်. ယအဲၣ်ဒိးတဲရှဲရှဲလီၤဝဲန့ၣ် နကတိၤတၢ်ဃူတၢ်ဖိးကျဲမ့ၢ်တဘၣ်ဘၣ် နမၤ general တဘၣ်ဘၣ်. ဆၢကတီၢ်မုၢ်မဆါတနံၤညါအံၤန့ၣ် တကြၢးလၢဘၣ်ကတိၤ တၢ်သးထီၣ်အတၢ်ကတိၤဘၣ်. နဘၣ်သူၣ်ထီၣ်သကိး တၢ်အဲၣ်တၢ်ကွံအတၢ်ကတိၤ, ပုၢ်မ့တမ့ၢ်ဝဲၢ် ဝံသးစူၤ မၤဃူမၤဖိးလီၤပသး ရဲၣ်ကျဲၤသကိး. မ့မ့ၢ်ပဝဲ KTLA န့ၣ် KTLA ပဒုးအိၣ်ထီၣ်ကမျၢၢ်, ပဟံးခးခီၣ်တဃာ်လၢ သုးခိၣ်နၢၤဒါဒီးသုးခိၣ်ဘးဝါခံဂၤလီၤ. ပသူၣ်ထီၣ်တၢ်ကမျၢၢ် အဃိန့ၣ် ခဲအံၤန့ၣ် ပသူၣ်ထီၣ် KTLA န့ၢ်ဒၣ်တနံၣ်, အဃိန့ၣ် ပပှၤသုးဖိန့ၣ် လၢအိၣ်တဘျီယ ပှၤခိၣ်ပှၤနၢ်ဖဲတရၢဆှၢလီၤက့, ဒီးယကတိၤစံးဘျုးက့ၤအဝဲသ့ၣ်လၢ ပသုးရ့ၣ်ခၢၣ်စး ယဲစ့ၢ်ကီးနာ်က့ ယသုးရ့ၣ်အိၣ်လၢတၢ်မဲာ်ညါစ့ၢ်ကီးအဃိန့ၣ် ယကဆါမ့ၢ်အိၣ်လၢကီၢ်အမဲရကၤနာ် ယသုးရ့ၣ်အိၣ်လၢတၢ်မဲာ်ညါ အဃိန့ၣ် ယကတိၤစံးဘျုးက့ၤန့ၣ် သုးရ့ၣ်အရ့ၣ်20ဂီၢ်န့ၣ် ယကတိၤစံးဘျုးတၢ်ဝဲန့ၣ်န့ၣ် ပှၤတနီၤနီၤန့ၣ် တၢ်မနၤလိာ်ကဲယဲၢ်ဒီး ပယီၤဖိတဲဝဲဒၣ်, ခီဖျိလၢအဝဲသ့ၣ်တနၢ်လိာ်ဘၣ်အဃိန့ၣ် ယထံၣ်ပှၤအိၣ်တဂၤ အဝဲတီၣ်ထီၣ်ဃာ်ယတၢ်ဂီၤ ဝဲကၠီဒု လိၣ်သုတီၣ်ကဲ တဘၣ်နီတမံၤဘၣ်. အဃိန့ၣ် ပကဲထီၣ်ပှၤကညီဖိန့ၣ် ပသ့ၣ်ညါဒၣ် ပတအိၣ်ဒီးတၢ်သးဆးဘၣ်န့ၣ် နးဒိၣ်ကတၢၢ်လီၤဝဲန့ၣ်, ပအီၣ်မ့ၤဝါပသ့စု, ဘၣ်ဆၣ်သနာ်က့န့ၣ် ပသးတကပီၤဘၣ်န့ၣ်, အနးန့ၢ်ဒံး ပကတဲဆၣ်ဖိကီၢ်ဖိလၢအအၢကတၢၢ်တဒုဒံးအဝဲန့ၣ်, အဃိန့ၣ်ယအဲၣ်ဒိးတဲယၤန့ၣ်လီၤ. အဃိန့ၣ် တၢ်ကတိၤလၢ မုၢ်တနံၤဒုကအ့ၣ်လိာ်ဘၣ်တဒံယၤသၢန့ၣ်, တၢ်တခါန့ၣ် ယတတဲဘၣ် ယအိၣ်တသ့လၢၤနီၤ, ကနၣ်တူၢ်တန့ၢ်ဒီး ဒီးမ့ၢ်မၤတုၤလၢပအ့ၣ်လိာ်ဘၣ်တဒံကဲဃဲဒုး ပဝဲနာ်က့ ပကဘၣ်ဆဲးဆိထီၣ်သးယံၤလီၤ. နတဆဲးဆိသးဝဲဒၣ်, ပှၤကမၤတုၤလၢနအ့ၣ်လိာ်ဘၣ်နတဒံဒုး, ပှၤမ့ၢ်ချုးနၤ ပှၤကမၤနၤဒ်လဲၣ် နဒွးဘၣ်ဝဲလဲၣ်. မ့ၢ်ပှၤကမၤသံနၤ ပှၤကမၤမူနၤ မ့ၢ်ပှၤကမၤနၤဒ်လဲၣ်, ပှၤကကိးပလိာ်နဘ့ၣ်ဧါ နဒွးဘၣ်ဝဲလဲၣ်. အဃိန့ၣ် နဘၣ်ဆဲးဆိသး ဘၣ်ခးချ့ထီၣ်ဝဲန့ၣ်နၤ, အဃိန့ၣ် တၢ်ရဲၣ်တၢ်ကျဲၤရဲၣ်တၢ် ပှၤရဲၣ်ပှၤကျဲၤဂၤ တမ့ၢ်ခဲခဲအံၤ, ပသ့ၣ်ညါတကဲလၢာ်ဒီး, အဃိန့ၣ်ဒီးပှၤမၤသီၣ်ထီၣ်သးတရၢဂီၤဒုး တၢ်ဝဲန့ၣ် တၢ်ဃူတၢ်ဖိးအကျဲတမ့ၢ်ဘၣ်. အဃိန့ၣ် လၢသုးက့လွံၢ်န့ၣ် တၢ်ကဲထီၣ်သးလၢတၢ်ကတိၤဒံးတရၢအံၤ, Johnny အီၤဒီးနဲၣ်လီၤဒ်လဲၣ်, မၤရှ့မၤပျီဝဲ, အဃိန့ၣ် ယခွါတၢ်မုၢ်လၢ်တမၤဘၣ်ဘျီ ပှၤဖျိးအီၤ ဖူဒီးသုထံၣ်ဧါ, ပသ့ၣ်ညါတကဲဒီးတၢ်အိၣ်သးရၢ, အအံၤ မၤဒီးလၢ ယခွါလ့မုၣ်နာ်က့ တကၠိၢ်ဖိပှၤမၤလီၤထီၣ်လီၢ်ခၢၣ်သးလဲၣ်, ပသ့ၣ်ညါတၢ်ဂီၢ်, အဝဲသီၣ်တဘူၣ်ယဲၢ်, ထံ နခးဆံနူးကစၢ်ရၢန့ၣ် ကျံဝ့ၤကျံဝီၤန့ၣ် အဝဲတမၤသီၣ်အကလုၢ်ဒီး အိၣ်ဝဲဒ်န့ၣ်, အဃိန့ၣ် ပသ့ၣ်ညါတၢ်ဃီ, တၢ်လၢကီၢ်ရ့ၣ်တဘ့ၣ်အပူၤန့ၣ် ပှၤဒိၣ်ကတၢၢ်န့ၣ် ကီၢ်ရ့ၣ်ခိၣ်လီၤ. ကီၢ်ရ့ၣ်ခိၣ်ခံဖီလာ်ဒီးသုးက့ခိၣ်လီၤ. အဃိန့ၣ်ခဲအံၤ အဝဲအိၣ်လၢကီၢ်ရ့ၣ်နဲၣ်ရွဲၣ်ဖီလာ်အံၤဒီး, အဃိန့ၣ် နပာ်ဒ့ၣ်ပာ်ကမၣ်တသ့ဘၣ်. ခီဖျိအဝဲလဲၤလီၤသီသီဒီး အဝဲတနၢ်ပၢၢ် အဟီၣ်ကဝီၤတၢ်အိၣ်သးယံၤဘၣ်, တနၢ်ပၢၢ်ဝဲကဒုယံၤဘၣ်အဃိန့ၣ် စးထီၣ်ဖဲပယီၤဖၢပံာ်အမဲာ်ဒီးစံအါအါဂီၢ်ဂီၢ်အဃိ ဖုဘီန့ၣ် တၢ်ပာ်သးဆီတလဲ ကမ့ၢ်ဧါသးပူၤဒဲး, ယတဲထဲန့ၣ်ဒုးသုဒွးဘၣ်လီၤ. အအံၤထံၣ်မး ယထံၣ်ပှၤဆှၢန့ၢ်ယၤလံာ်တဘ့ၣ် အဝဲတဲလီၤတၢ်လၢဝဲကၠီဒု, ယကနၣ် သနာ်က့အဝဲတဲဒၣ်န့ၣ် ဘၣ်ပာ်ဖှိၣ်မၤသကိးတၢ်, တဲဒုးတဲဝဲလီၤ. တၢ်တဲနတဲဝံၤနာ်က့ နမ့ၢ်နမၤထွဲနမၤဘၣ်ဝဲလဲၣ်. တၢ်အ့ၣ်လိာ်ဆိးက့ရၢအံၤ ကၢ်သိးဝဲဒၣ် အဝဲဒၣ်ယသရၣ်အိၣ်တဂၤ တဂီၤညါအံၤ ပှၤဆှၢညါလၢအတၢ်ကစီၣ်တဘ့ၣ် အမဲာ်တထံၣ်တၢ်ဘၣ်. ယသရၣ်တဂၤဒီး ယကိးက့ၤမံၤတဘၣ်လၢၤဘၣ်. အဝဲသ့ၣ်ဒီသကိးခံဂၤန့ၣ် ဟ့ၣ်ထီၣ်တၢ်ထံၣ်တၢ်ဆိကမိၣ် သုးလီၢ်လံၤ ပှၤရဲၣ်န့ၣ် က့ၢ်ဂီၤဟးဂီၤလၢတၢ်ပၢၢ်ဆၢအပူၤ. အဃိန့ၣ် အကစၢ်တဲဝဲ ပမ့ၢ်ကွၢ်လၢသုးခိၣ်ကျၢၢ်န့ၣ် သုးခိၣ်ကျၢၢ် KTLA အသုးခိၣ်ကျၢၢ်အအိၣ်, KNLA အသုးခိၣ်ကျၢၢ်အအိၣ်, KNDO အသုးခိၣ်ကျၢၢ်အအိၣ်, ဘၣ်မနုၤလၢကျဲၤဃူလီၤသးတသ့ဘၣ်လဲၣ်. ပဝဲထံဖိကီၢ်ဖိန့ၣ် ပလိၣ်ဘၣ်လၢ သုးခိၣ်ကျၢၢ်သ့ၣ်တဖၣ်န့ၣ် ကထံၣ်လီၤသးဒီးကကျဲၤဃူလီၤသး အဝဲတဲဝဲန့ၣ် ဒီးယကနၣ်ဒီး ဖးလိာ်ဘၣ်ယနၢ်ညါ, ပတအဲၣ်ဒိးလၢပှၤပပှၤကလုာ်ကဒဲကဒဲအ့ၣ်လိာ်သး, လ့ဃီတၢ်ပှၤကွံာ်လီၤ စ့ဘိၣ်ပှၤတရၣ်, ပှၤဝဲဃီပှၤစ့အိၣ်ဝဲ, သုဆိကမိၣ်ဝဲဖိသ့ၣ်လံၤသ့ၣ်နီၤ, အ့ရှါဖရံဝ့တဘိဝံၤန့ၣ်, တလါန့ၣ် က့ကကွဲၢ်သၢကယၤဃၣ်ဃၣ်နုာ်လီၤ တလါန့ၣ်, ထါငွေပိုက်လိုင်း တလါန့ၣ် က့နုာ်လီၤကကွဲၢ်ခံကယၤ, အဃိန့ၣ် အဃိန့ၣ်ဒုၣ်ဒါန့ၣ် ဘုၣ်အပှၤန့ၢ်ဝဲ, အဃိန့ၣ် ခဲအံၤနမ့ၢ် online န့ၣ် ကဲဝဲဒၣ်, အဝဲဒၣ်လူၤစိၤဂဲၤတဂၤလီၤ. အဃိန့ၣ် အခဲဟးထၢလီၤဝဲဒၣ်ထဲအလူၤစိၤရၢန့ၣ် နကွၢ် mafia လၢ အဝဲကၠီၤဒုတရၢအံၤ ဆွ့ၣ်ကိၣ်ကိၣ်မတၤကိၣ် ဝဲကၠီၤဒု မီထိၣ်တလ့မတၤတလ့ရၢအံၤ အနီၢ်ကီၢ်န့ၣ် ပှၤဃၣ်ဃၢၤတၢ်မၤတမ့ၢ်ဘၣ်. အဝဲကၠီၤတံၢ်ဃာ်ဝဲ ဝံၤဘျီထၢနုာ်ဝဲဒၣ်လၢ ကရင်ပြည်နယ် ဒ်သိးဒီးပှၤကညီဖိရၢအံၤန့ၣ် အဝဲကၠီၤဒုန့ၣ် နိုင်ငံရေးမသိနားမလည်အောင် လုပ်ဆောင်ရမည် အဝဲသ့ၣ်န့ၣ် ဟံးန့ၢ်ဝဲ အောင်ဆန်း လံာ် တၢ်ကွဲးဃာ်ရၢခဲလၢာ်လီၤ. အဃိန့ၣ် ထီဘိန့ၣ်ယတဲလီၤ. အဃိန့ၣ် ပဝဲပပှၤကညီဖိရၢအံၤဒီး တမ့ၢ်လၢပယတဲဆါဘၣ်နီၤ, ပ သုးဒ့ခိၣ်တဂၤအကံၢ်စီန့ၣ် အထံရူၢ်ကီၢ်သဲးတအိၣ်ဘၣ်. တုၤလၢသုးရ့ၣ်ခိၣ်တဂၤဒၣ်လဲာ် တနီၤန့ၣ် ထံရူၢ်ကီၢ်သဲးတအိၣ်ဘၣ်. တဒ်သိးဒီးပှၤဝဲဒၣ်ပှၤထံဂုၤကီၢ်ဂၤဘၣ်. အဃိန့ၣ် ပယီၤန့ၣ် အသုးရ့ၣ်ခိၣ်တဂၤတဂၤန့ၣ် အဝဲသ့ၣ်န့ၣ် ကဘၣ်ဖျိထီၣ်ဝဲ တၢ်မၤလိစးထီၣ်ပှၤတကျးအံၤန့ၣ် စးထီၣ်လၢစံၣ်လီၤဝဲဒၣ် အဝဲဒၣ်ပကတဲလဲၣ် ဘိးသ့ၣ်ဒါန့ၣ် စံၣ်လီၤဘိးသ့ၣ်ဒါဘျီန့ၣ် ဃုလါတဘျီ ခံလါ သၢလါတဘျီ သၢလါတဘျီ သၢလါတဘျီန့ၣ် ဘၣ်ထီၣ်တၢ်မၤလိကွ့ၢ်ကွ့ၢ်လီၤ. အသုးတြၢ်သ့ၣ်တဖၣ်န့ၣ် သုးတြၢ်တပျ့ခံပျ့ရၢန့ၣ် ထီၣ်တၢ်မၤလိတဆီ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  က့ဒ်န့ၣ် အဃိန့ၣ် ပဝဲပတၢ်ဟီတအိၣ်ဘၣ်. ပပှၤကူၣ်ဘၣ်ကူၣ်သ့တအိၣ်ဘၣ်တမ့ၢ်ဘၣ်, ပပှၤကူၣ်ဘၣ်ကူၣ်သ့အိၣ်ကၠီဒီး, ဘၣ်ဆၣ်န့ၣ် ပှၤဟ့ၣ်တၢ်သိၣ်လိတချုးတဒးဘၣ်ခီဧါ, မ့ၢ်တမုာ်ဘၣ်ခီဧါ, အၢန့ၣ်, အဃိန့ၣ် ပတၢ်န့ၣ် ပထံရူၢ်ကီၢ်သဲးန့ၣ် လီၤ, ပထံရူၢ်ကီၢ်သဲးန့ၣ် စှၤန့ၢ်ဝဲလၢတၢ်ဂ့ၢ်ဝဲန့ၣ် လံာ်တခါန့ၣ် မ့ၢ်လံာ်လၢအပူၤကွံာ်ခံနံၣ်လံ ဖုဖုဧၢ, ဖုဘီထိၣ်လီၤမၢ်အသး ယံၤ, ထိၣ်လီၤမၢ်ဒၣ်ဝဲဖုဒဲး, အဝဲအံၤန့ၣ် အဃိန့ၣ် ခါဆူညါန့ၣ် ပကအိၣ်က့ၤဒီးတၢ်ပျီသူပျီသး, ပကဖီၣ်လီၤသကိးစုမၤသကိးတၢ်, ပတၢ်ကတိၤမ့ၢ်တဘၣ်လိာ်သးဘၣ်ဆၣ်သနာ်က့, မ့ၢ်ဝဲကၠီဒုနာ်က့န့ၣ် ကွၢ်ကပၤက့ၤ ပတၢ်ဆံးဂံၢ်ဆံးဘါစၢ်သ့ၣ်တဖၣ် ပဂုာ်ကျဲးစၢးထိၣ်ဃူထိၣ်ဃီၤသး, အခဲအံၤန့ၣ် ပကဘၣ်မၤလီၤပှီၢ်ဝဲ ပဒုၣ်ပဒါန့ၣ် ဆၢကတီၢ်ဝဲအံၤ တကတီၢ်အံၤလီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ဝံၤအီၤန့ၣ် အခဲအံၤန့ၣ် လၢယနီၢ်ကစၢ်ဒၣ်ယဲ ယကွဲးပာ်ဃာ်လံာ်တဘ့ၣ်, ယကွဲးပာ်ဃာ်လံာ်တဘ့ၣ်အဃိန့ၣ် ယကဖးပျးန့ၢ်သု ယဲန့ၣ် ယတအဲၣ်ဒိးလၢ ကဒဲကဒဲတၢ်အ့ၣ်လိာ်ဆိးက့ၤဒီးမၤသံမၤဝီလိာ်သးဘၣ်. လ့ၤတက့ၤလ့ၤတက့ၤလီၤ. ယတလိၣ်ဘၣ်ဘၣ်. ယလိၣ်ဘၣ်တၢ်ဃူတၢ်ဖိး တၢ်မၤသကိးတၢ် တၢ်စၢဖှိၣ်သွံၣ် ဒ်ပမ့ၢ်ကညီတကလုာ်အသိး ပကအိၣ်က့ၤဒီးပထံပကီၢ်တၢ်ကသ့ၣ်ညါပာ်ကဲပာ်ပနီၣ်ပှၤ ဒ်ပှၤတကလုာ်အသိးန့ၣ်, အဃိန့ၣ် ယဂုာ်ကျဲးစၢး အနီၢ်ကီၢ်ယကတဲလီၤတၢ်အံၤန့ၣ် ယတကြၢးတဲနီၢ်ဆိဘၣ်. သနာ်က့ယတတဲဘၣ်ဒုးတသ့ဘၣ်, ယဘၣ်တဲ အဃိန့ၣ် ခါဒ်လဲၣ်ဒ်လဲၣ်ဂ့ၤ, ပကပာ်ဃူပာ်ဖိးထီၣ်လီၤက့ၤပသး တဒူၣ်ဒီးတဒူၣ် တဒူၣ်ဒီးတဒူၣ် ပကမၤနၢ်ပၢၢ်လီၤသး, ပတၢ်ထံၣ်တၢ်ဆိကမိၣ်ဒုးတလီၤပျီၤဘၣ်. ပတၢ်ပာ်သးဒုးတလီၤပျီၤဘၣ်. သနာ်က့န့ၣ် ပကဟံးန့ၢ်က့ၤဝဲဒၣ် ဝါ comment, ဝါ comment လၢ ကီၢ်ခိၣ်စီၤဘၣ်အူကၠံဒါလီၤဝဲကျဲသနူန့ၣ် ဟံးန့ၢ်က့ၤကိးဂၤဒဲး, တၢ်အ့ၣ်လိာ်ကဲထီၣ်ဘၣ်ဘၣ်. နအိၣ်လၢ PC ဂ့ၤ, နအိၣ်လၢ DKBA ဂ့ၤ, နအိၣ်လၢ BGF ဂ့ၤ, မၤဒ်သိးကီၢ်ခိၣ်စီၤဘၣ်အူကၠံဒါလီၤဝဲ ကျဲသနူလိၤလိၤန့ၣ် တမ့ၢ်လၢ ကညီဖိစုကဝဲၤကဘၣ်အိၣ်လၢကညီဖိစုပူၤ, ဒီးမၤဒုၣ်ဒါတၢ်မၤတမ့ၢ်ဘၣ်. ယအဲၣ်ဒိးတဲ ကညီဖိစုကဝဲၤကဘၣ်အိၣ်လၢကညီဖိစုပူၤ, ကညီဖိကဘၣ်မၤကညီဖိအတၢ်မၤ, ကညီဖိစုကဝဲၤအိၣ်လၢကညီဖိစုပူၤ, လၢမၤဒုၣ်ဒါတၢ်မၤဒီး အခီပညီတအိၣ်ဘၣ်တၢ်ရၢန့ၣ်, အခဲအံၤန့ၣ် ပထံၣ်ဘၣ်, အဝဲပတဲရှဲရှဲလီၤ BGF, PC, အဝဲဒၣ် DKBA အကျိုးပြုနီၤ စုကဝဲၤအိၣ်လၢအစုပူၤ ဘၣ်ဆၣ်နာ်က့န့ၣ် မၤသကိးတၢ်ဒီးပယီၤ, မ့ၢ်အီၤလဲၤမၢလီၤန့ၣ် ပှၤမၢလီၤပှၤကလံၤတကတၢၢ်ဒံး, ပှၤကလုၢ်တလီၤပ့ၤဒံး, နီၢ်မုၣ်ဒီးစတံဖျိတုၤလၢန့ၣ်ပံၤဒီးလဲၣ်. အဃိန့ၣ် တမ့ၢ်လၢပတဲဆါလီၤ ယတဲဆဲးအဲးတီတီလီၤဘၣ်န့ၣ်, တဲဆါဘၣ်တဲဆဲးအဲးတီတီလီၤ. အဃိန့ၣ် မၤဒ်န့ၣ်တဂ့ၤ, ထိၣ်ဃူမၤသကိးက့ၤဒၣ်, နၢ်ပၢၢ်လီၤသကိးက့ၤဒၣ်, နၢ်ပၢၢ်လီၤသကိးက့ၤသး, ဆၢကတီၢ်ဘၣ်လံ လၢပကဘၣ်ထိၣ်ဃူမၤသကိးတၢ်, သနာ်က့န့ၣ် အကဲထီၣ်သးတသ့ဘၣ်. ဘၣ်မတၤလဲၣ်, ဘၣ်မနုၤလၢအကဲထီၣ်တသ့ဘၣ်လဲၣ်. ဖိသ့ၣ်လံၤသ့ၣ် ဖုကတဲပၠးဧၢ, အကဲထီၣ်သးတသ့ဘၣ်. ဒ်သိးဒီးယတဲတရၢအံၤ လ့ၤတက့ၤလ့ၤတက့ၤ ကဲထီၣ်သးတသ့ဘၣ်. ကဘၣ်ကဲထီၣ်သးလၢတၢ်အ့ၣ်လိာ်ဆိးက့ တၢ်မၤသံမၤဝီ တၢ်လီၤမုၢ်လီၤဖး ပြံမုၢ်ပြံပြါလီၤ. တၢ်ကဘၣ်မၤသး တၢ်ကဘၣ်မၤသးနီၢ်နီၢ်အဃိန့ၣ် တၢ်ဃူတၢ်ဖိးန့ၣ် အကဲထီၣ်သးတသ့ဘၣ်. တုၤလၢလီၢ်ခံကတၢၢ်န့ၣ် ပှၤသးပှၢ်တဲကိၤတၢ်တၢ်တဘၣ်ယဲနီၤ. ပှၤသးပှၢ်တဲကိၤဝဲဒၣ်လၢ ကညီဖိန့ၣ် ကန့ၢ်က့ၤထံကီၢ်န့ၣ် လၢပှၤတဆိကမိၣ်ဒီးပှၤတမုၢ်လၢ်လၢၤဘၣ် အဆၢကတီၢ်န့ၣ် ကညီဖိကန့ၢ်က့ၤကီၢ်လၢတၢ်တပာ်သူၣ်ပာ်သးဘၣ်အပူၤလီၤ. ပှၤကမၤန့ၢ်က့ၤထံမၤန့ၢ်က့ၤကီၢ်န့ၣ် တမ့ၢ်ပှၤအါဘၣ်, ပှၤသၢပူတပူလီၤ. သၢပူတပူမးတအိၣ်ဘၣ်. အဃိန့ၣ် ပှၤသးပှၢ်လဲၤတဲဒၣ်ယကန့ၣ်ဒီး အဃိန့ၣ် နပှၤကလုာ်နကျဲၤဃူန့ၢ်ဧါ, နတဲတခီပၢၢ်နၤတခီ နတဲတခီပၢၢ်နၤတခီ ယယံာ်ဆိၣ်ပၠးနၤ, ယယံာ် အမျိုးမျိုးကလုာ်လုာ် နတဲလၢအဘၣ်နၤ နနာ်ဝဲတဘၣ်ဒီး လီၤတဲာ်သးလၢ နၢ်တရၢန့ၣ် ပှၤနၢ်တရၢန့ၣ် မုၣ်ကီၤလံၢ် ဝဲနုာ်လၢအနၢ်ပူၤမး, မုၣ်ကီၤလံၢ်ဝဲနုာ်လၢအနၢ်ပူၤလီၤ. မုၣ်ကီၤလံၢ်ဝဲနုာ်လၢအနၢ်ပူၤ ယဝဲလီၤလၢအသးပူၤ ယနတဲထံဃီ အဝဲထီဒါနၤဒၣ်ရဲၣ်ဒၣ်ရဲၣ်လီၤ. အဃိန့ၣ် တၢ်တရၢန့ၣ် မ့ၢ်တၢ်လၢအရ့ဒိၣ်မး. အဃိန့ၣ် လၢပကဘၣ်မၤဘၣ်ဂီၢ်က့ၤအံၤန့ၣ် ကၢ်သိးဒီး မုၢ်ကယတဲဝဲဒၣ် ယသရၣ်တဂၤန့ၣ် ယကိးက့ၤမံၤတဘၣ်လၢၤဘၣ်ဒီး အဝဲဒၣ်န့ၣ် မဲာ်ချံတထံၣ်တၢ်ဘၣ်န့ၣ် အဂုာ်ကျဲးစၢး သးဝံၣ်တၢ်အီၤဒီး ဆူၣ်မးအီၤန့ၣ် အကလုၢ်အီၤဒီးမၢ အဃိန့ၣ် အဝဲအဲၣ်ဒိးဝဲဒၣ်လၢ ကီၢ်သုးခိၣ်ကျၢၢ်သ့ၣ်တဖၣ်န့ၣ် က အဝဲဒုးက့ၤ အခဲအံၤန့ၣ် ပသုးခိၣ်ကျၢၢ်န့ၣ် အိၣ်ဝးဝးလီၤ. ဘၣ်ဆၣ်လၢပကီၢ်ခိၣ်တအိၣ်ဘၣ်, president တအိၣ်ဘၣ်. ခီဖျိလၢ president တအိၣ်ဘၣ်အဃိန့ၣ် ပဘၣ်အ့ၣ်လိာ်ဒံးပသးယါလီၤ. မုၢ်တနံၤ president ကပၢၢ်ထီၣ်လီၤနီၤ တဘၣ်နီတမံၤဘၣ်. လၢကစၢ်ယွၤအတၢ်ကတဲာ်ကတီၤန့ၣ် ပှၤလၢ ကဟဲက့ၤမၤန့ၢ်က့ၤပထံပကီၢ်အံၤန့ၣ် ပှၤအိၣ်လၢကလံၤစိး လၢဆၣ်ကဆီ, မဲာ်လကါဆၣ်ကဆီတကပၤန့ၣ် ကဟဲက့ၤ မၤဘၣ်ဂီၢ်န့ၢ်က့ၤပထံပကီၢ်, သုဆိကမိၣ်ပှၤကညီတအိၣ်ဘၣ်လၢၤဘၣ်န့ၣ်, လၢကီၢ်စံၣ်ပူၤန့ၣ် ပှၤကညီဟဲက့ၤတလၢာ်ဘၣ်. ပှၤကညီလၢကီၢ်စံၣ်ပူၤန့ၣ် အိၣ်ဒီးလိၣ်တပၤ, အဃိန့ၣ် ယအဲၣ်ဒိးတဲသု, အဃိန့ၣ် ပသးဆံးသးဂီၤလီၢ်တအိၣ်ဘၣ်. ခီဖျိလၢပပှၤကလုာ်ထွါသး ဟီၣ်ခိၣ်တဘ့ၣ်ချၢအံၤတလံလၢာ်လံ. အဃိန့ၣ် ပှၤလၢအဲၣ်ဒိးမၤအီၣ်သကိး ဆၣ်ဒီးဒုၣ်ဒါမီၢ်စိရိၤ ပယီၤမီၢ်စိရိၤရၢန့ၣ် လၢ အပူၤကွံာ်လံၤလံၤ လၢဖံစိၤဖုစိၤလံၤလံၤ, ပှၤယိၤကဒါဘီရၢအိၣ်တဘိယူၢ်ဃီလီၤ. အဃိန့ၣ် မၤသကိးတၢ်ဒီးဒုၣ်ဒါမၤ ဝံၤဒီး အဲၣ်ဒိးဝဲဒၣ်လၢပှၤလၢအတြီဆၢဒုးဆၢဒုၣ်ဒါသ့ၣ်တဖၣ်ဒ်သိးဒီး အဝဲကလီၤပှီၤအဂီၢ်န့ၣ် ဒုၣ်ဒါသူအီၤအဝဲသ့ၣ်, ဒုၣ်ဒါမၢလီၤအဝဲသ့ၣ်, ဒုၣ်ဒါဟ့ၣ်လီၤဒီး တၢ်လီၢ်တၢ်လၤ ဟ့ၣ်လီၤဒီးကျိၣ်ဒီးစ့ ဟ့ၣ်လီၤဒီးဟံၣ်ဒီးဃီ, ဒုၣ်ဒါန့ၣ်မၤဝဲဒ်န့ၣ်, အဃိန့ၣ် ခဲအံၤသုထံၣ်ဝဲသ့ၣ် မၤညါမး, က့ၤလီၤမၢ်ပြဲကလးန့ၣ်ဧါ, တုၤလၢအဝဲတီဝဲကီၢ်သူလ့ၤပြးမုၢ်ပြးကသးဘီ ကွၢ်မၤသးယါလီၤ, ဝဲပထံၣ်လၢထးလံတဲတၢ်ဝဲန့ၣ် နမၤညါမးတၢ်, သးဆွံဘုၣ်ဃာ်, သုတသ့ၣ်ညါဒီး, အဃိန့ၣ် ယတဲဒၣ်အံၤ တဲတဲအံၤ, နိးကူလီၤနိးဃဲအံၤ, ပှၤတနာ်ယၤဒီး ယက့ၤပျီလီၤထံၣ်ဧါ, အအံၤနာ်က့ကက့ၤဒ် တဘျုးဂၤဒ်ဘျုးဂၤ, အနီၢ်ကီၢ်က့ၤလံ, တၢ်မၤပှၤတဆီတလဲပှၤ ဖံဘၣ်ခိၣ် တၢ်စိတၢ်ကမီၤဘၣ်အဃိဒီး သုတသ့ၣ်ညါဘၣ်လီၤ, က့ၤတဘျုးဂၤ, သုထံၣ်လီၤ, အဃိန့ၣ် အဲၣ်ဒိးတဲဒ်န့ၣ်လီၤ, အခဲအံၤန့ၣ် ယကဖးန့ၢ်က့ၤသုလံာ်လၢယကစၢ်ကွဲးတဘ့ၣ်နီၤ, ယကစၢ်ကွဲးတဘ့ၣ်ဃီန့ၣ်, အဝဲလံာ်တဘ့ၣ်ဃီန့ၣ် ယကွဲးဒ်သိးဒီးတၢ်ဃူတၢ်ဖိးကအိၣ်ထီၣ်ဂီၢ်က့လီၤ, အဝဲန့ၣ် ပယီၤမီၢ်စိရိၤထံရူၢ်ကီၢ်သဲးဘၣ်ဃး တၢ်ပာ်ဖှိၣ်မၤသကိး, ပယီၤမီၢ်စိရိၤအထံရူၢ်ကီၢ်သဲး ဘၣ်ဃးတၢ်ပာ်ဖှိၣ်မၤသကိးတၢ်လၢ အမ့ၢ် federal လၢအမ့ၢ် federal န့ၣ် မ့ၢ်တၢ်လံၣ်တၢ်လီ, မ့ၢ်တၢ်လံၣ်တၢ်လီ တၢ်မၤကမၣ် ကညီဖိ, တၢ်မၤကမၣ်ကညီဖိအတၢ်ထံၣ် အတၢ်ဆိကမိၣ်, ဒ်သိး သုပှၤကညီဖိသ့ၣ်တဖၣ်အံၤ တထံၣ်သ့ၣ်ညါက့ၤကညီဂ့ၢ်ဝီ, တထံၣ်သ့ၣ်ညါက့ၤကညီဂ့ၢ်ဝီ ထံရူၢ်ကီၢ်သဲး ထံရူၢ်ကီၢ်သဲးတဂ့ၤအဂီၢ်န့ၣ် ဒုးအိၣ်ထီၣ်ဝဲ federal လၢ federal အယီၤအဘျၣ်လၢအမ့ၢ်ပှၤကညီဖိသ့ၣ်တဖၣ်အံၤ ဒ်သိးသုတသ့ၣ်ညါက့ၤ အထံရူၢ်ကီၢ်သဲးဘၣ်န့ၣ် ပှၤဖီၣ်ဃာ် ပှၤဖီၣ်ဃာ် မီၢ်စိရိၤသနူ, ပှၤဖီၣ်ဃာ်မီၢ်စိရိၤသနူသ့ၣ်တဖၣ် မၤကမၣ်ဝဲ, မၤကမၣ်ဝဲပှၤကညီဖိအမဲာ် လၢထံရူၢ်ကီၢ်သဲး လၢအကမၣ်တဖၣ်ဃုာ်ဒီးတၢ်ကမၣ် တၢ်ကမၤလီၤမၢ်ကွံာ်ကညီကလုာ်လၢကျဲအါဘိ, မ့ၢ်ဝဲလဲၣ်ယကွဲးလံ, တၢ်တဘ့ၣ်မ့ၢ်ဝဲလဲၣ် ယတဘၣ်ယၤ, တၢ်တဘ့ၣ်လီၤ, အမ့ၢ်ဝဲလဲၣ်, အဝဲအံၤလၢညါတဘ့ၣ်နီၤ, ကွဲးလံာ်ဂၤအံၤ, ဝံသးစူၤနီၤ, ကွဲးလံာ်ဂၤ, ကွၢ်က့ၤဝဲယၤဒုးဒီးအဃိန့ၣ် ယဖးဒီး အလီၤဂာ်တမံၤဘၣ်ယၤဒီး, အဃိန့ၣ် အဝဲအံၤ လံာ်ယကွဲးပာ်ဃာ် ဒ်သိးဒီးပဝဲပဖိပလံၤသ့ၣ်တဖၣ် ကသ့ၣ်ညါကနၢ်ဟူဘၣ်လၢခံက့ၤ, လံာ်တရၢအံၤန့ၣ် ယဆိကမိၣ်န့ၣ် လီၢ်ခံက့ၤန့ၣ် ယကထၢဖှိၣ်ဘျီဒီး ယကကွဲးပာ်က့ၤမ့ၢ်နီၤ, အဝဲ ကညီဖိခဲလၢာ်သ့ၣ်သုဧၢ, ပဘၣ်ပာ်ဖှိၣ်ထီၣ်ပသးတဖျၢၣ်ဃီဒီး ဒုးလီၤပှီၤကွံာ် ကလုာ်ဒိၣ်စိသနူလၢ အအၢအသီလၢ အအၢအသီလၢ အပၢဆူၣ်ပၢစိးတၢ်ဒီး မၤနးမၤဖှီၣ် ပှၤထံဖိကီၢ် ပှၤထံဖိကီၢ်ဖိ အတၢ်မုာ်တၢ်ခုၣ်, မၤသံမၤဝီ မၤတရီတပါ ထံဖိကီၢ်ဖိ ဒ်အံၤအသိးန့ၣ် ပဝဲကညီတၢ်ပၢၢ်ဆၢ KTLA အိၣ်လီၤ အိၣ်ထီၣ်လၢ အိၣ်ထီၣ်လၢကညီ အိၣ်ထီၣ်လၢကစံၣ်ညီၣ်ပၢလီၤက့ၤအသးဒၣ်ဝဲ, ပဝဲကမျၢၢ်အါဂၤပာ်ဖှိၣ်ထီၣ်သးဒီး ဒုးအိၣ်ထီၣ်ကဒါက့ၤကီၢ်သူလ့ၤသုးမုၢ်ဒိၣ်, ဒုးအိၣ်ထီၣ်ကဒါက့ၤကီၢ်သူလ့ၤသုးမုၢ်ဒိၣ် သုးမုၢ်ဒိၣ်အသီတဘျီကဒီးန့ၣ်လီၤ. ပကဘၣ်အိၣ်ဆၢထၢၣ်လၢထံဖိကီၢ်ဖိခၢၣ်စးဒီး ဒုးလီၤပှီၤကွံာ် ကလုာ်ဒိၣ်စိသနူဃူဃူဖိးဖိးတက့ၢ်. အဃိန့ၣ် ယအဲၣ်ဒိးတဲဒ်အံၤလီၤ. ပဝဲဒၣ် လၢပကတုၤတၢ်မၤနၢၤအဂီၢ်န့ၣ် တၢ်မၤနၢၤအဖီတၢၣ်အလီၢ်န့ၣ် အရ့ဒိၣ်လၢပကဘၣ်ပာ်ဃူပာ်ဖိးထီၣ်လီၤပသးလီၤ. သနာ်က့န့ၣ် ဃူဖိးတန့ၢ်ဘၣ်. ယတဲဝံၤလံမုၢ်ကီၢ်န့ၣ် အဝဲန့ၣ်ကစၢ်ယွၤတဟ့ၣ်တၢ်ပျဲဘၣ်. ခီဖျိလၢကစၢ်ယွၤဟ့ၣ်တၢ်ပျဲဘၣ်အဃိန့ၣ် နကျဲၤဃူန့ၣ်လဲၤကူၣ်ကျဲၤဃူတန့ၢ်ဘၣ်. တၢ်မၤတခါန့ၣ် အိၣ်ထီၣ်က့ၤလၢပကဘၣ်ပာ်လီၤတဲာ်က့ၤဝဲဒၣ် ပတၢ်စံၣ်စိၤတဲစိၤ တဂၤဒီးတဂၤ တဂၤဒီးတဂၤ. ယမ့ၢ်အဲၣ်ဒိးပာ်လီၤတဲာ်က့ၤ ယတၢ်စံၣ်စိၤတဲစိၤလၢအဂ့ၤဒီး ယကကွဲးဝဲဒၣ် ယတၢ်စံၣ်စိၤတဲစိၤလၢအဂ့ၤလၢပှၤဖးအီၤသ့ ဖးအီၤဘၣ်ဒ်န့ၣ်လီၤမ့ၢ်နီၤ. အဒိပှၤတဂၤ ယၤနာ်က့ ယညါဘီၣ်ခါတမ့ၢ် ပှၤမၤကျဲနီတစဲးဘၣ်. အဃိန့ၣ် ယဂ့ၢ်ယကျိၤယတဲသုတဘူၣ်နီတဆိခဲလၢာ်ဘၣ်. တၢ်လၢယၤ ပှၤဖးအၢတဂၤညါ ယကတဲသုထဲန့ၣ်လီၤ. အဃိန့ၣ် ဘၣ်ဆၣ်သနာ်က့န့ၣ် ပမ့ၢ်အၢထဲလၢဘၣ်ဆၣ်သနာ်က့န့ၣ် ပမ့ၢ်အိၣ်ဒီးတၢ်ပီၢ်ယၢ် ပမ့ၢ်အိၣ်ဒီးတၢ်အဲၣ် ပပှၤကလုာ် ပမ့ၢ်အိၣ်ဒီးတၢ်ပီၢ်ယၢ် ဃိထံဃဲထံလီၤက့ၤ ပတၢ်လဲၤကျဲတနံၤဒီးတနံၤ ပက့ၤကွၢ်ကဒါက့ၤပလီၢ်ခံ ခီပညီန့ၣ် ပဟးဖျိးပဘၣ်က့ၤကလီၢ်ခံ, ပမ့ၢ်ဟးဖျိးလံဘျီန့ၣ် ပကဘၣ်က့ၤကွၢ်က့ၤပလီၢ်ခံ, ထဲန့ၣ်မးဒီး ပကထံၣ်လီၤက့ၤဝဲဒၣ်ကျဲလၢပပီၤန့ၣ် တဘၣ်ဘၣ်န့ၣ် ပကထံၣ်လီၤက့ၤဒ်န့ၣ် အဃိန့ၣ် ပမ့ၢ်တက့ၤပိာ်ကဒါက့ၤကျဲလၢပလီၢ်ခံဒီး ပကလဲၤဆူညါရုၢ်ရုၢ်န့ၣ် အဝဲန့ၣ်ပလဲၤလဲၤလဲၤဘျီလီၤတဲာ်လၢတၢ်ပူၤလီၤ. အဝဲန့ၣ်ကတၢၢ်ဖဲန့ၣ်လီၤ. အဃိန့ၣ် ပဟးကျဲကမၣ်န့ၣ် ပကဘၣ်က့ၤက့ၤလီၢ်ခံ, ပကဘၣ်က့ၤဃုက့ၤပကျဲခိၣ်ထီၣ်, ယပိာ်ကျဲအံၤ ကျဲကမၣ်မ့ၢ်အဃိဒီး နဘၣ်က့ၤဃုက့ၤကျဲခိၣ်ထီၣ်, ဒ်န့ၣ် အဃိန့ၣ် ပတၢ်လဲၤကျဲ ပတၢ်အိၣ်မူပတၢ်လဲၤကျဲန့ၣ် ပှၤကညီန့ၣ် တလၢတပှဲၤ တတိၤထီၣ်ထီၣ်ဘးနီတဂၤဘၣ်. အိၣ်ဒီးတၢ်လီၤတူာ်လီၤကာ် တၢ်မၤကမၣ်တၢ် ကိးဂၤဒဲး, ပကစၢ်ခရံာ်ဒၣ်လဲာ်မးတဲဝဲဒၣ်ဒီး လၢဟီၣ်ခိၣ်အံၤ ပှၤဂၤပှၤဂ့ၤထဲတဂၤဒၣ်လဲာ်တအိၣ်ဘၣ်. အဃိန့ၣ် ပှၤကိးဂၤဒဲးန့ၣ် အိၣ်ဒီးအမၤကမၣ်တၢ်ဒိၣ်ဒိၣ်ဆံးဆံးအိၣ်ကိးဂၤလီၤ. တဒ်သိးဘၣ်. မ့မ့ၢ်ကသိးယဲဃီဒုး ဖးပျံၤညါနီၤ, တဲဂ့ၤသုတဘူၣ်လၢၤဘၣ်. အဃိန့ၣ် ဖးပျံၤဖးအၢညါ နာ်က့န့ၣ်, အဃိန့ၣ် ခီဖျိလၢယမၤအၢတၢ်အဃိ ခဲအံၤန့ၣ် ယဘၣ်တူၢ်က့ၤဝဲဒၣ် တၢ်ဒဲးဘးနီၢ်ခိမး ပှၤသးပှၢ်တဲဝဲ, တၢ်ဒဲးဘးနီၢ်ခိ တသံဘၣ်, ဘၣ်တူၢ် တူၢ်တဝၢတၢၢ်ဖးနး, တုၤလၢ လဲၤထီၣ်တၢ်အလီၢ်ဟးက့ၤက့ၤ တဘၣ်လၢလီၢ်ဘၣ်လၢကျဲ, ဟးဝးတမှံကြီလၢ ဖိလီၢ်လံၤလီၢ်လဲၢ် န့ၣ် ဖးနးညါ, အဃိန့ၣ် အိၣ်ယဆိကမိၣ်န့ၣ် နာ်က့န့ၣ် ဘၣ်ပီၢ်ယၢ်လီၤသး, သနာ်က့န့ၣ် သုဆိကမိၣ်ယပီၢ်ယၢ်လီၤသး ယတပီၢ်ယၢ်လီၤသးဘၣ်. အဃိန့ၣ် ယကွၢ်ကွၢ်ကွၢ်ဒီး တၢ်ပြုၢ်ထီၣ်လီထီၣ် လၢသုးက့လွံၢ်ဒီး အဝဲဒၣ် အဝဲကဒုး စးလဲၤမုၣ်ဖိလၢပှၤဖျီဒီးယၤတဂၤန့ၣ် ဒဲလီၤကနၤ ဒဲလီၤစု ဒဲလီၤကီၢ်, အဃိန့ၣ် နနံၤတကဲဒီးပှၤတဂၤ ယကွၢ်ကွၢ်အံၤဒီး တၢ်လၢမညီယသးယံၤလီၤနၤ, အဃိန့ၣ် ပဝဲပှၤကညီဖိယၤ တသ့ၣ်ညါလိာ်သးဘၣ်. အဃိန့ၣ် ခီဖျိလၢပတသ့ၣ်ညါလိာ်သးဘၣ် ပမၤကမၣ်တၢ်ဒီယုၢ်လီၤ. ယဲယပှၢ်သံမး ယမၤကမၣ်တၢ်ဒီယုၢ်လီၤမ့ၢ်နီၤ. အဃိန့ၣ် ယအဲၣ်ဒိးတဲ ယပှၢ်သံ အနီၢ်ကီၢ် ယမ့ၢ်တဲတၢ်ကတိၤလၢာ်န့ၣ် ယၤအံၤ ယအိၣ် 60 ဘျဲၣ်လံ, ယအိၣ် 63 နံၣ်လံ. ကၢ်သိးသုးခိၣ်ဘီကၠီၣ်ဟဲမတၤရညါဘီၣ်န့ၣ် ပှၤရၢန့ၣ် ပှၤ 59 လီၤ. အဃိန့ၣ် 60 မးတဖီၣ်ဒီး အဃိန့ၣ် နာ်က့တၢ် အဝဲသ့ၣ်ဒီးသးဘီဒံးဒီး မၤသးသးဆူၣ်ဒိဝဲဒီး ကၢ်သိးပဝဲဘၣ်သး ပသးပှၢ်ထီၣ်ယဲလီၤ သးဒုးဆူၣ်မး, ဘၣ်ဆၣ်သနာ်က့ ပဘၣ်အိၣ်က့ၤဒီးတၢ်ပှဲၤထံကၠီထံ နီၤဖးထံယံၤ, မ့ၢ်လၢ ဖုကစၢၢ်အသးအိၣ် 20 ဘျဲၣ် 30 ဘျဲၣ်ခါဒုး ပှၤတၢ်ကါအံၤမ့ၢ်အံၤ မ့ၢ်ဘၣ်ဝဲလၢ သးအိၣ် 20 ဘျဲၣ် 30 ဘျဲၣ် ကၢ်သိးဒီး 97 မတၤ, 97 န့ၣ် ပၢ်ခိၣ်ဖၢၣ်ဘီဒူၣ်ဒီး အဝဲမ့ၢ်ဟဲလူၤနၤဘျီဘျီကိးဒီးပယီၤ 100 200 မးမးဒီး မ့ၢ်ဘၣ်ဒ်သိးခဲအံၤဒုး အ့ၣ်ဒၢကလၤဖီၣ်ဝဲ, ခဲအံၤဒုး ဒုၣ်ဒါအဂံၢ်တအိၣ်ဘၣ်ယဲဒုး သူၣ်ဂဲၤမ့ၢ်ဘူၣ်အီၤဒုး ယဆိကမိၣ်ဒုး ဖုကစၢၢ်ကကၠိကလၢၤတပူၤ, အဃိန့ၣ် ခဲဒၣ် အသုးကျိၤတအိၣ်လၢၤဒီး လၢညါနမၤဘၣ်ဝဲလဲၣ်, သုးကျိၤဖဲတၢ်ဃၢၤရၢလူၤနၤတဘူၣ်ဘၣ်, လၢရၤမတံလဲၤလီၤလူၤနၤ, အဃိန့ၣ် တြီတဂၢၢ်နၤ ယၢ်ခီယၢ်ခီ မ့ၢ်ဒၣ်ဂ့ၤဘၣ်. အခဲအံၤ ဟဲထီၣ်ဆှၢက့ၤအတၢ်အီၣ် ယကးပရၢလီၤ လၢစ့ကံတၢ်ယံၤရၢန့ၣ် ဟဲထီၣ်ဆှၢက့ၤတၢ်အီၣ်လၢကဘီယူၤတၢ်ဒီး အပှၤကဟဲထီၣ်လၢကါအီၤဟဲဝဲတဘူၣ်, ဟဲလၢခီၣ်ဟဲဝဲပှၤတအိၣ် ရှဲလီၤမး. အဃိန့ၣ် ခဲအံၤန့ၣ် တၢ်ခွဲးတၢ်ယာ်န့ၣ် လၢပဝဲပှၤကညီဖိအဂီၢ်န့ၣ် ဂ့ၤတပှၢ်တၢၢ် ဂ့ၤန့ၢ်မ့ၢ်တၢ်အံၤန့ၣ် သုဃုတဘၣ်လၢၤဘၣ် ဖိသ့ၣ်လံၤသ့ၣ်ဧၢ. အဃိန့ၣ် သုးဖိလၢတၢ်မဲာ်ညါသ့ၣ်တဖၣ် တၢ်လီၢ်ခံ ပှၤသးပှၢ်နါစိၤသံရၢမ့ၢ်တနၢ်ပၢၢ်လိာ်သးန့ၣ် သုဝဲသုအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် နၢ်ပၢၢ်လီၤသုသးပူၤဒဲး. မုၢ်တနံၤသုကကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢသုပှၤကလုာ်အဂီၢ် မ့မ့ၢ်ပှၤသးပှၢ်လၢတသ့ၣ်ညါကီၢ်သူလ့ၤဘၣ်တရၢယဲ ယၤယၤပှၤပှၤ မၤလၢတၢ်ချၢခဲလၢာ်န့ၣ်ဝံၤလီၤ. ဖုဝဲဖုအဲၣ်ဒိးတဲဒၣ်ဖုကီးလီၤ. ပှၤကညီလၢ 60 ဘျဲၣ်, 70 ဘျဲၣ်, 80 ဘျဲၣ်ဘျီ နသူတသ့နီတဂၤဘၣ်. 60 ဘျဲၣ်န့ၣ် နသူစကြီကသ့ ပူၤတဲာ်ပူၤတီၤ ဟ့ၣ်ကူၣ်ဟ့ၣ်ဖး ကန့ၣ်ဒုးတသ့ဒံး. နနီၣ်လီၤဝဲလၢတၢ်ဒုးမဲာ်သၣ်ပူၤန့ၣ် ပိာ်ကျဲနီတဂၤလၢၤဘၣ်. အဝဲန့ၣ်ဖုတဲရှဲရှဲလီၤ. ဘၣ်တဘၣ်သးဒုးကဆူၣ်မး. အခဲအံၤ နကိးထီၣ်ဘၣ်ပှၤသးပှၢ် တရၢန့ၣ် မၢလဲၤဒုးဝဲဒၣ်မး တကနၣ်ကနၣ် ဘှံးကလၤ အဃိန့ၣ် ကန့ၣ် အဃိန့ၣ် တဲတကိးတၢ်ဒီးသုဒုးမုာ်မး comment ဖိရၢအံၤ မုာ်မးယံၤလီၤ. တၢ်ဘျုးနမး ဖုဒဲး ခီဖျိလၢသုနုာ်လီၤကနၣ် ယဝဲကဒုအံၤ သုနုာ်လီၤကနၣ်ဝဲဒၣ် ယပျၢ်လီၤလဲၤတဘ့ၣ် အနီၢ်ကီၢ်န့ၣ် ပကအိၣ်က့ၤဒီးတၢ်ပျီသူၣ်ပျီသး တၢ်ဆီၣ်လီၤသး တၢ်ပာ်ကဲလီၤသး သုတအိၣ်ဒီးလၢ တၢ်ကတိၤထီဒုၣ်ထီဒါလိာ်သး ကၢ်သိးမုၢ်ကီး ယဒုးကနၣ်သုတၢ်ကတိၤရၢန့ၣ် တုၤလၢတၢ်ကဘၣ်အ့ၣ်လီၤတဒံ အိၣ်တ့ၢ်အံၤလၢ ပမ့ၢ်ဘၣ်ကအ့ၣ်လီၤပတဒံဒုး ပဝဲနာ်က့ ပကဘၣ်ဆဲးဆူၣ်ထီၣ်သးလီၤ. အၢ န့ၣ် အ့ၣ်လီၤတဒံဘူၣ်ဝဲလဲၣ်. နမၤလၢအ့ၣ်လီၤတဒံဘျီဝဲရၤ အဃိန့ၣ် တချုးအ့ၣ်လီၤတဒံဘၣ်ဒုး ဘၣ်ဂုာ်ဝဲသၢ အခီပညီယါန့ၣ်မး ယအဲၣ်ဒိးတဲ အဃိန့ၣ် တၢ်ကတိၤဖုၣ်ထီလီၤလီၢ် တၢ်ကတိၤလၢမၤထီၣ် ထိၣ်ဂဲၤတၢ်သးထီၣ်ဒီးန့ၣ် လ့ၤတက့ၤလ့ၤတက့ၤ. အခဲအံၤန့ၣ် ဒုၣ်ဒါသူအီၣ်ပှၤ အဃိန့ၣ် ထီဘိန့ၣ်ယတဲလီၤ ဒုၣ်ဒါအံၤန့ၣ် သ့ၣ်ညါဝဲပှၤကညီဖိကဒဲကဒဲန့ၣ် တမၤသံလိာ်သး တမၤသံနါစိၤလိာ်သးဘၣ်. အဃိန့ၣ် သူအီၤပပှၤကညီဖိကဒဲကဒဲလီၤ. မ့မ့ၢ်လၢအပှၤရၢသူဝဲတဘူၣ်, သူ ဆွေကယ့သွဲၣ်ကိးဂၤဒဲး, န့ၣ် အဃိသတးန့ၣ် ခဲဂီၤပှၤသူအီၤပှၤဒီး ယယံာ်ဖျါတၢ်အံၤလီၤဂာ်လၢ သုးခိၣ်ကျၢၢ် လၢအဒိးကိးလီၤသးလၢ သုးခိၣ်ကျၢၢ်တရၢအံၤ, ပှၤသူအီၤက့ၤဝဲသ့ၣ်ဘျီ, ဒုၣ်ဒါသူအီၤက့ၤဝဲသ့ၣ်ဘျီအဃိန့ၣ် ကတိၤဝဲဒၣ်ထံၣ်ဃီလၢအထီၣ်ဆှံတခီခဲလၢာ်န့ၣ် တသ့ၣ်ညါလၢကီၢ်သူလ့ၤဘၣ်. ပှၤသ့ၣ်တဖၣ်ဒုး မုၢ်တနံၤဒုးကအ့ၣ်လိာ်ဘၣ်တဒံယၤဒီး တၢ်သ့ၣ်တဖၣ်န့ၣ် တၢ်ကတိၤကျါန့ၣ် မ့ၢ်တၢ်ကတိၤလၢ အကဲထီၣ်တၢ်ဃူတၢ်ဖိးတၢ်ကတိၤဘၣ်. ကဲထီၣ် တၢ်ပျံၤတၢ်ဖုးတၢ်ကတိၤ, အဒိပှၤတဂၤတုၤလၢပျံၤတၢ်ဘျီ အဝဲအိၣ်ခိးကွၢ်နၤပံတိက့လီၤ. နကတုၤလၢအအိၣ်စ့လဲၣ် နကမၤအီၤစ့လဲၣ် အဝဲန့ၣ်ခိးကွၢ်နၤယ့လီၤ. အဃိန့ၣ်တကျိးဘၣ်. အဃိန့ၣ် သူၣ်ထီၣ်သကိးအံၤ တၢ်အဲၣ်တၢ်ကွံတၢ်ဃူတၢ်ဖိး, ပအိၣ်လၢပှၢ်အလီၢ်, ပကဘၣ်ကျဲၤဃူကျဲၤဖိး ထိၣ်ဃူထိၣ်ဖိးက့ၤပဖိပလံၤ, ပကဘၣ်ဃုကျဲဒ်လဲၣ်, ဃုကျဲးစၢး, ယအဲၣ်ဒိးတဲယၤန့ၣ်လီၤ. အဃိန့ၣ် တဲဒၣ်ဒီးသုမုၢ်ကၠီဒီနၤ, နာ်က့တၢ်ဆၢကတီၢ်လဲၤယံၤလံမ့ၢ်နီၤ, ပကတဲသကိးဝဲလၢခံတဘျီကဒီး, အဃိန့ၣ်မၤန့ၢ်အီၣ်ကဲ, ယပှၤကလုာ်ပှၤကညီဖိသ့ၣ်ခဲလၢာ် ပှၤလၢအဲၣ်တၢ်တီတၢ်လိၤသ့ၣ်တဖၣ်, မ်တၢ်ထံတၢ်တီကစၢ်ယွၤကဆိၣ်ဂ့ၤသုတဘိယူၢ်ဃီ, မၤန့ၢ်အီၣ်ကဲကိးဒံကိးနီၢ်ဂၤဒဲးန့ၣ်တက့ၢ်. မ့ၢ်ယတၢ်ဆၢဂ့ၤဘၣ်သုလီၤ. ဖီလ့ၤဝံၤအီၤ ထးကထၢသးဖးက့ၤတဘၣ်. Okay, ယလီၤနီၤ တၢ်ဘျုးလီၤ.